Hello sister, hello. Thank you, thank you. နိလဲၣ် နိလဲၣ် တၢ်မၤလီၤဒ့ၣ်. ဟါညါအံၤဖဲပျးလီၤ. နဟဲက့ၤလၢပှဲၤနၣ်ရံၣ်လီၤနတၢ်န့ၣ်, နီၢ်ဆၣ်တိၤတဲဒၣ်, အဝဲယခံကိၢ်သံယလါအၢသံမး တၢ်အံၤအဝဲပတဲအီၤလၢအနီၢ်ဖုၣ်ဘျီဒုး အခံကိၢ်လီၤကစဲးလီၤ ကနၣ်ဝဲတမုာ်ဘၣ်မး. လၢအံၤဆၢတိၢ် လၢဆၢတိၢ်, တဆိကမိၣ်န့ၣ်, နသကိးမုၣ်အံၤအဃဲၤနာ်က့ အပိၢ်ယဲသိးဒီးပှၤဃဲၤသံ တၢ်ဆါအီၣ်တဒူၣ်န့ၣ်န့ၣ်, ဟါ, တဲနၤ, တၢ်လ့ၣ်အိၣ်ဒီးနၤန့ၣ်မး, တၢ်လ့ၣ်အိၣ်ဒီးနၤန့ၣ် အတပှဲၤဒီးယၤနီတဂၤဘၣ်. နဟါ ပှၤတဲအီၤလၢအခီၣ်ဖုၣ်, ခံကိၢ်လီၤကစဲး, ခီၣ်ခံဟီဖီလီၤကစဲး, ဆံၣ်ဒၢခိၣ်ဖျိဒီး, ကနၣ်တမုာ်လီၤက့ၤဒူၣ်ဒွဲၣ်ကဒါဝဲညီ. နတဲလၢယခံကိၢ်န့ၣ်ကျံၤ, ယခံကိၢ်န့ၣ်ဘံၣ်, နဆိကမိၣ်န့ၣ်ယၤအံၤ, နဆိကမိၣ်န့ၣ်နီၢ်ဆၢတိၢ်ယၤအံၤယဖးဃဲၤညါန့ၣ်, ယၤအံၤတဖးဃဲၤဘၣ် သကိးမုၣ်ဧၢ, နဟါ, တထံၣ်ဘၣ်ညီနီတဘျီဘျီဘၣ်, အဝဲဘၣ်သးဟးဒူၣ်ဒွဲၣ်ဘၣ်ညီ, ယတဲနၤ, ကၠီၤဖှ့လဲမ့ၢ်ထံၣ်ဆိလၢယၤမးန့ၣ် နအိၣ်တ့ၢ်ဒံးနသ့ၣ်ညါ, အအံၤ, အဆိကမိၣ်ဒၣ်လၢ အဝဲ ယဃဲၤသံဘျီယခံကိၢ်, ဘျီအဝဲဒၣ်ဘံၣ်တၢ်မတၤဒုဘံၣ်တၢ်ဒီး sorry ဆၢတိၢ် sorry, ထိၣ်သတြီၤတန့ၢ်ဘၣ်ယတဲနၤ. ကွၢ်စကဲမူနီၤ ယဆၢတိၢ်, အအံၤ, ဒူၣ်ဒွဲၣ်စကဲမူ အဝဲဒၣ်တဲလဲၣ်, ယ, မ့ၢ်ဧါ, အဆိကမိၣ်ဒၣ်လၢ ယဃဲၤသံဘၣ်ယခံကိၢ်ကကွံာ်လီၤခံပူၤဧါသ့, ဟဲဟီဟဲလၢအမဲရကၤကီၢ်အံၤ နမ့ၢ်ဘၣ်သးစါဝဲဃဲၤသံခံကိၢ်, ခံကိၢ်ကျံၤဒၣ်န့ၣ် တၢ်အံၤ, အကနၢၤဝဲ, အကနၢၤဝဲဒၣ်အကွဲးတအိၣ်နီတကွဲးလၢၤဘၣ်ဘျီဒုဒီး, hello hello, အကနၢၤဝဲဒၣ်တအိၣ်နီတကွဲးကွဲးလီၤဒုဒီး, ပှၤဟဲပှၤမ့ၢ်တဲလၢအဘီၣ်ဒီးကတဲဝဲညီလၢအဃဲၤ, ဘီဒုဒီးအခးဒူၣ်ဒွဲၣ်ဝဲညီ, နဝဲနထံၣ်ဘၣ်ယပိၢ်နီတဘျီဘျီဘၣ် ယတဲနၤ, sister နီၢ်ဆၢတိၢ်, အဝဲဒၣ် နဒူၣ်ဒွဲၣ်ဒၣ်န့ၣ်မး နဒူၣ်ဒွဲၣ်လီၤကနဲလဲၣ်နကစၢ်သးလီၤ. အခီပညီပှၤမ့ၢ်တဲနၤကဲန့ၣ်ဒီး, ပှၤမ့ၢ်တဲနၤကဲန့ၣ်ဘျီ နဘၣ်သးတဲပိာ် နတဲကဒါဝဲညီကဲန့ၣ်လီၤမး. အတမ့ၢ်လၢနကွဲးအိၣ်ဘၣ်နထံၣ်ဟးတဲကြီဘၣ်ညီန့ၣ်, နဟါ, နဆိကမိၣ်န့ၣ် ယဃဲၤသံဃိငၢၢ်လၢ, အဝဲဒၣ်, ကလဲၣ်, ယဃဲၤသံဃိငၢၢ်ကဲသိးပှၤ, ဃဲၤသံအခံကျ့ၤအခံကွံာ်လီၤတဒူၣ်န့ၣ်န့ၣ်, ဟါ နဒီပုၢ်ဝဲၢ်မုၣ်ကိးဂၤဒဲး, စးထီၣ်လၢအဝဲကိးတုၤလီၤလၢအသဒါန့ၣ်မးန့ၣ်, ဟဲပြၢယၤတန့ၢ်ဘၣ်ယတနၢ်. ဒိၣ်ဒၣ်ပိာ်မုၣ်တမီၢ်န့ၣ်, ကဟဲစါစကဲမူ, ဟါ တၢ်အံၤပကတဲလဲၣ်, ပှၤမ့ၢ်တဲ ပှၤမ့ၢ်ဒူၣ်ဒွဲၣ်တမျိုးဒီး ကက့ၤဒူၣ်ဒွဲၣ်ဆၢဘၣ်ညီလၢအသီတမျိုးဒံးဧါ. အဝဲ ဒူၣ်ဒွဲၣ်နၢၤက့ၤတၢ်ဟီလီၤမး အခီပညီန့ၣ်, တမ့ၢ်လၢဒူၣ်ဒွဲၣ်က့ၤလၢအတၢ်မ့ၢ်တၢ်တီလၢၤဘၣ်ဒံးဧါ. Of course, I can be the miss. အအံၤန့ၣ် ဖိခံဂၤလံနီၤ. လီၤဒုၣ်ဒွဲၣ်လိာ်သးဘၣ်ဆၢသိး, တမံၤမးတၢ်လၢလဲၣ် နမၤန့ၣ် နတၢ်အိၣ်န့ၣ်ယၤ ယတဲနၤ, အတချုးယၤနီတခါခါဘၣ်, နၢ်ဟူဧါ. အဘျၢဒုၣ်ဒွဲၣ်ဖဲယၤ, နဒိဒၣ်ပိာ်မုၣ်န့ၣ် အဝဲဒၣ်နခံကျ့, မတၤဒုကျ့ မတၤဒုကျ့, နဆိကမိၣ်န့ၣ်ပဃဲၤနာ်က့, ပတထ့ပ body ဘၣ်န့ၣ်, ပတအိၣ်ပ့ၤစလဲၤခးယဲသိးဒီးနၤဘၣ် ယတဲနၤ, ပတအိၣ်ပ့ၤစလဲၤခးယဲသိးဒီးနၤဘၣ်. ပဖိနာ်က့ပဖိလီၤ, ပကစၢ်ဒၣ်ဝဲ, အဝဲဒၣ် style န့ၣ် ဝဲဒၣ် style လီၤ. ခံဝဲသ့, ဘၣ်သးထံၣ်ဘၣ်ဒီတဂၤမ့ၢ်ဧါ, တဲဒၣ်လၢပခံကျ့ ပခိၣ်ကျ့ မတၤဒုကျ့မ့ၢ်ဧါ, စၢ်ပၠးသ့ဆဲတိၢ် ဒိဒၣ်ပိာ်မုၣ်အိၣ်ခံပ့ၣ်န့ၣ်, ကဲသိးနတမီၢ်န့ၣ်, လီၤသးကညီၤ, လၢနဒုၣ်ဒွဲၣ်ယၤန့ၣ် ယလီၤသးကညီၤဘၣ်နၤ, ယသးကိၢ်လၢနမဲမးတၢ်ချံကဘၣ်ပၠးဒံး, နၢ်ဟူဧါ. ဘၣ်ဒီးဟဲတဲဒီးတၢ်တနံၤညါအံၤနာ်က့န့ၣ် တဟဲတဲတၢ်နီတမံၤဘၣ်, ဟဲတဲပၠးလၢကၠီၤဖိလဲ, ကၠီၤဖိလဲမၤအီၤအဂ့ၢ်အကျိၤသ့ၣ် တၢ်တဒူၣ်န့ၣ် ပှၤတဘၣ်သးသ့ၣ်ညါဘၣ်. တၢ်အံၤ တၢ်အံၤ ယန့ၢ်လၢပှၤတဒူၣ်အံၤယၤ, ဟဲတဲဂုာ်ကြီယတၢ်လီၤ. ကၠီၤဖိလဲမၤအီၤန့ၣ် အဘံၣ်မဲာ်ကွံာ်ကွံာ်ကွံာ်တဲဝဲဒၣ်, ကၠီၤဖိလဲမၤနၤ နဘံၣ်မဲာ်ဒီး နဘၣ်ဟဲတဲလၢ live ခိၣ်ညါ, နဆိကမိၣ်န့ၣ် ပှၤဟ့ၣ်ဒုးအီၣ်နၤလါလဲန့ၣ်. အဃိန့ၣ် မုၢ်ဃုနံၤနီၤ, တလိၣ်ပျီတလဲတၢ်ကတိၤဘၣ်. ဆဲတိၢ်န့ၣ် ကစၢ်ဝၤတီတီန့ၣ် ယဲၢ်ဂၤန့ၣ်, ပှၤဝၤ, ကစၢ်ဝၤန့ၣ်နီၤ ယဲၢ်ဂၤန့ၣ်, န့ၣ်ဖဲန့ၣ်ပှၤဝၤပာ်ဒံး. အဃိသတးန့ၣ် ကဘၣ်လိၣ်ဟးတဲပှၤညီမတၤဒုမးတအိၣ်ဘၣ်, လၢကဒုၣ်ဒွဲၣ်ပှၤညီဒီး ဆိကမိၣ်တၢ်ဒုး ပှၤတဂၤန့ၣ် အဃဲၤသံဘျီဒုန့ၣ်, အပိာ်န့ၣ် အခံကကျ့ဘျီဒု အကပဲသူပဲသဲန့ၣ်, ဝဲဒၣ်ပဃဲၤနာ်က့န့ၣ် ပတပဲသူပဲသဲဘၣ် နၢ်ဟူဆဲတိၢ်. အအံၤကွၢ်, ပယီၢ်ဒ့ ပခံပၢ်အံၤန့ၣ် ထဲလဲၣ်နသ့ၣ်ညါ, ယခံပၢ်နဲသိးနၤညါနၢ်ဟူဧါ. တၢ်မသးပိာ်ဘၣ်ခီ အတလီၤကစဲၤဘျီဒုန့ၣ်, အတအိၣ်ထူရူကၤကူဘျီဒုန့ၣ် တအိၣ်ဝဲဒၣ်ခံပ့ၢ်ဖိ တပ့ၢ်ဖိဘၣ် နသ့ၣ်ညါ. တၢ်တမီၢ်န့ၣ် အအံၤပခွံမးန့ၣ် ဘၣ်သ့ၣ်နမ့ၢ်ဟဲဆၢထၢၣ်န့ၣ် ကတုၤလၢနခီၣ်, ကတုၤလၢနခီၣ် အဝဲဒၣ်နခးကစၢၢ်လၢညါ, အအံၤပအိၣ်အံၤမးန့ၣ် မ့ၢ်တတုၤလၢပခီၣ်ကံဒုခီၣ်ထံးဘၣ်. နၢ်ဟူဧါ, နီၢ်ဆဲတိၢ်, လၢအဝဲဒၣ်, အဝဲဒၣ်ကဆဲဒုၣ်ဒွဲၣ်သးယၤဒံး. အခီနီၢ်ဆဲတိၢ်တဲဝဲဒၣ်အိၣ်တခါဒ်လဲၣ် တၢ်ယမ့ၢ်ဒိကနၣ်သုအကလုၢ်န့ၣ် သုကနၣ်တမုာ်ဘၣ်အဃိန့ၣ် ယကတဲဝဲဒၣ်လၢအဆၢလီၤမး. အတဲဒၣ်အိၣ်တခါန့ၣ် ကၠီၤဖိလဲမၤသးခါန့ၣ် သးဟး သးဘံၣ်သးမဲာ်ကွံကွံကွံ တၢ်ကဲန့ၣ် သ့ၣ်ဘၣ်ဟဲတဲပၠးလၢယၤမၤမတၤဒုလီၤ. ဟါ, ကၠီၤဖိလဲမၤနၤဒီး နဘံၣ်နမဲာ်ကွံကွံကွံဒီး ကၠီၤဖိလဲစံၣ်နၤလံမ့ၢ်အံၤ. ဘျီနတဲပၠးနီၢ်ဆိဒံး နလံၣ်ဒိၣ်တဘၣ်ဘၣ်န့ၣ် ကၠီၤဖိလဲပာ်တ့ၢ်နၤဒံး တၢ်တဒူၣ်န့ၣ် နဘၣ်ဟဲတဲလီၤလၢလဲခိၣ်မၤမတၤဒုလီၤ. တၢ်တဒူၣ်န့ၣ်တမ့ၢ်တၢ်ကစီၣ်. အဃိသတးန့ၣ် နတလိၣ်ပျီတလဲဘၣ်. နဲနတၢ်အိၣ်မူန့ၣ် နဟးပၠးလံာ်ဘၣ်န့ၣ် ယနၢ်ပၢၢ်. ဘၣ်ဆၣ်နာ်က့ နဲနတၢ်အိၣ်မူန့ၣ် အိၣ်မူဂ့ၤထီၣ်က့ၤအီၤလၢနဟးဟံးပှၤဝၤတခါန့ၣ် အဘၣ်လဲၣ်န့ၣ် တၢ်လၢပှၤဟးဟံးပှၤဖိပှၤဝၤ ပှၤဟးမၤလီၤဖးပှၤဟံၣ်ဖိဃီဖိန့ၣ် တၢ်ဒဲးဘးဒိၣ်ကတၢၢ်လီၤ. ဒီးလၢ social media ဖီခိၣ်နာ်က့ ပှၤဝၤလဲၤမၤနၤကဲလဲၣ် နကဘၣ်တဲပၠးညီလၢ media ဖီခိၣ်ကဲသိးပှၤမၤကနၣ်ဟူညါဒုး နတၢ်န့ၣ် နမိၢ်နပၢ်နပုၢ်နဝဲၢ်နခိၣ်နနၢ်တဒူၣ်န့ၣ် တသိၣ်နၤဘၣ်ခွါ. ဘၣ်မနုၤဃိသးလၢယတဲဒ်လဲၣ်န့ၣ် ခီဖျိလၢသုဝဲသုတဲထီဘိလၢသုမိၢ်သုပၢ်သုဆွေသုမျိုးသုသိၣ်သုအဃိသတးန့ၣ် ယဲယၤဒ်တဲတတီလီၤ. လၢယအၢ လၢယအၢအဃိ လၢယတဲဒၣ်ကမၣ်ဂ့ၤမတၤဒ်ဂ့ၤန့ၣ် ယခးအါထီၣ်ယကိာ်ပူၤလၢယအိၣ်ဒီးယမိၢ်လၢသိၣ်ယၤ ယသခိၣ်ယနၢ်လၢသိၣ်ယၤဘျီ ယတဲဒၣ်မ့ၢ်ကမၣ်လီၤဘၣ်ဒိဘၣ်ထံးက့ၤ ယမိၢ်ယခိၣ်ယနၢ်သ့ၣ်န့ၣ်ဒုး ယတမၤဘၣ်မး. ယခိၣ်နူာ်ဂ့ၤနမးသုဒံး နၢ်ဟူဧါ. နဒိၣ်ဒၣ်ပိာ်မုၣ် တဲယၤညါန့ၣ် 16 နၣ်ရံၣ်, ပ ပှၤလဲၤကွၢ်ဝဲဒၣ် 360 view ယတဲနၤ ပှၤကွၢ်ယၤလၢအကလး ဒ်အဝဲအသယၢၢ်ကွၢ်မး အသယၢၢ်ကွၢ်, အဃိသတးန့ၣ် နဃ့မုၢ်ဃုနံၤန့ၣ် နဃ့ဘူၣ်ယၤလၢနမၢယဟ့ၣ်နၤမုၢ်နံၤမုၢ်သီ ယဟ့ၣ်နၤဝံၤလံ ကခဲဒီးဘျီ နတဲအီၤလၢ နတၢ်အိၣ်မူအပတီၢ်န့ၣ် အဝဲဒၣ်တမ့ၢ်လၢနဟးပၠးလီၤလံဘၣ် မ့ၢ်တူၢ်လိာ်လီၤ နတၢ်အိၣ်မူအပတီၢ်န့ၣ် တမ့ၢ်နဟးပၠးလီၤလံဘၣ် နတၢ်အိၣ်မူအပတီၢ်န့ၣ် နဟးဟံးပှၤဖိပှၤဝၤ ဝံၤန့ၣ် ဟးဟံးဒီးပှၤဖိပှၤဝၤန့ၣ် မဲာ်ဆှးတသ့ဘၣ် ဟးဟီၣ်ပၠးလၢ social media အဖီခိၣ် ညၣ်န့ၢ်ပှၤဝၤလၢ media အဖီခိၣ် ဒီးဒိးငါလိာ်သးလၢပှၤဝၤလၢကဘၣ်တဲန့ၢ်ဝဲဒၣ်ပှၤတၢ်ကစီၣ် အဝဲန့ၣ်ဟီနတၢ်အိၣ်မူအပတီၢ်မး ကဲသိးဒီးနတဲယၤန့ၣ် ယဲယတၢ်လဲၤခီဖျိ ကဲသိးဒီးဟးဟံးပှၤဝၤတအိၣ်ဘၣ် ယတူၢ်လိာ်နၤလီၤဝဲန့ၣ် အဘၣ်လီၤဒံဧါ, ယတၢ်လဲၤခီဖျိဒုး လၢဟးဟံးပှၤဝၤဒုးအတအိၣ်ဘၣ် ယတၢ်လဲၤခီဖျိအိၣ်လၢလၢ ယဟဲလၢကီၢ်အမဲရကၤကီၢ်အံၤ ယကဘၣ်မၤတၢ်, ယဟဲလၢကီၢ်အမဲရကၤကီၢ်အံၤ ယကဘၣ်ဆၢထၢၣ်လၢယကစၢ်, ယဟဲလၢကီၢ်အမဲရကၤကီၢ်အံၤန့ၣ် ယတဘၣ်လိၣ်ဟးကသါလၢပှၤနါဒ့ခံပူၤဘၣ်, ယဟဲအိၣ်လၢအမဲရကၤကီၢ်အံၤ ဒ်သိးဒီးလၢလၢ ယကကဲထီၣ်ဝဲဒၣ်ပှၤကညီလၢလၢ ယမၤစၢၤက့ၤယပှၤကလုာ်ကသ့အဂီၢ်န့ၣ် ယဂုာ်ကျဲးစၢး ဃုကျဲလၢအမ့ၢ်ဝဲဒၣ် အဂုာ်ကျဲးစၢးဃုကျဲလၢအမ့ၢ်ဝဲဒၣ် တၢ်ဟ့ၣ်နီၤခီလီၤဝဲဒၣ်ယပှၤကလုာ်လၢတၢ်တမံၤမံၤမ့ၢ်နီၤ, အမ့ၢ်ယၤဒ်ဘၣ်ဃးလၢဟးဟံးပှၤဖိပှၤဝၤဒုးတၢ်လဲၤခီဖျိတအိၣ်ဘၣ်, အိၣ်လၢနၤအဃိန့ၣ်, တၢ်မၤသးနဲနာ်က့ဘၣ်ဃးဒီးလၢတၢ်ဖံးတၢ်မၤအီၤဒီး အဝဲဒၣ်နတၢ်လဲၤခီဖျိတအိၣ်ဘၣ်, ဘၣ်ဃးဒီးလၢထံရူၢ်ကီၢ်သဲးအီၤဒီး ကတဲအီၤဒီးတၢ်လဲၤခီဖျိတအိၣ်ဘၣ်, ဘၣ်ဃးဒီးလၢမိၢ် mother လၢအမ့ၢ်ဒၣ်မိၢ်တၢ်ဖံးတၢ်မၤလၢကဘၣ်ပၠးဒံၣ်ပၠးဖိလၢ ကဘၣ် success လၢ future အဂီၢ်နာ်က့န့ၣ် န experience တအိၣ်ဘၣ် အဝဲန့ၣ်ဒုးပနၢ်ပၢၢ်နၤလီၤ. တၢ်သ့ၣ်တဖၣ်န့ၣ်ခီဒုန့ၣ် နမ့ၢ်ပှၤကညီတဂၤလၢတၢ်လဲၤခီဖျိလၢ အကြၢးဝဲဘၣ်ဝဲလၢ ပှၤဘၣ်လီၤကွၢ်လိအီၤဒီးအတအိၣ်နီတခါခါဘၣ်. အဝဲန့ၣ်န့ၣ် နၤနတၢ်အိၣ်မူ တလိၣ်လၢလၢ နကဘၣ်ဟးတဲပှၤညီလၢလၢ နဟၢပှၤတၢ်လဲၤခီဖျိ ပှၤတၢ်လဲၤခီဖျိအိၣ်န့ၣ် ယတဲနၤ ပှၤအိၣ်ပှၤကစၢ်ဒၣ်ဝဲ easy လီၤ. ပှၤတဘၣ်လိၣ်ဟးကသါလၢပှၤနါဒ့ခံပူၤဘၣ်. ပှၤတဘၣ်လိၣ် scammer အီၤဝဲဒၣ် ပှၤတဘၣ်လိၣ်ကဲ scammer လၢ Netherlands အပူၤက့ဘၣ်. ပှၤတဘၣ်လိၣ်ဒိးငါလီၤပှၤသးလၢခိၣ်နၢ်လၢအတဂ့ၤတဝါဘၣ်သ့ၣ်တဖၣ် အအိၣ်က့ဘၣ်. အဃိသတးန့ၣ် ပှၤကညီဒ်န့ၣ်တကလုာ်န့ၣ် ပှၤကိးဒၣ်လၢ successful ဘျီန့ၣ် independent people တပှၤတအိၣ်မူယဲသိးနၤဘၣ်. နၤမးန့ၣ် နတၢ်လဲၤခီဖျိသ့ၣ်တဖၣ်န့ၣ် နတၢ်လဲၤခီဖျိသ့ၣ်တဖၣ်န့ၣ် တၢ်လဲၤခီဖျိလၢတလီၤကွၢ်လိနီတခါဘၣ်. နီၣ်ဂံၢ်တၢဟးဟံးဝဲပှၢ်ဝဲ, နီၣ်ဂံၢ်ခံတကျၢဖံးကျၢမၤ, နီၣ်ဂံၢ်သၢဟးကသါလၢပှၤနါဒ့ခံ, နီၣ်ဂံၢ်လွံၢ်ဆ့ၣ်နီၤလံၣ်အီၣ်ပဒိၣ်က့ ဒီးကိးလါဒဲးကိးလါဒဲး. အဃိသတးန့ၣ် အဝဲန့ၣ်လီၤတံၢ်လီၤဆဲးတခါလၢလၢ နတၢ်အိၣ်မူနတၢ်လဲၤခီဖျိလၢအတလီၤကွၢ်လိနီတခါခါဘၣ်မး. မ့မ့ၢ်တၢ်လဲၤခီဖျိတရူၢ်န့ၣ် လဲၤခီဖျိနၤန့ၣ် ပတလီကီလၢပှၤသူၣ်ဘီၣ်သးစၢ်သ့ၣ်ဂ့ၤ, ပှၤကညီလၢအမၤသကိးတၢ်လၢနၤသ့ၣ်ဂ့ၤ, ဒီးပှၤကညီလၢအကွၢ်နတၢ်ကစီၣ်သ့ၣ်ဂ့ၤ ကွၢ်လိနၤဘၣ်မး. တၢ်တမ့ၢ်လၢလၢအဝဲဟ့ၣ်ဝဲညီ တၢ်ဂံၢ်တၢ်ဘါဒီးတၢ်လဲၤထီၣ်လဲၤထီနီတမံၤမံၤဘၣ်နထံၣ်ဧါ. အဃိသတးန့ၣ် နတဲလၢပှၤပတီၢ်ပှၤပတီၢ် နဲနပတီၢ်အိၣ်မတၤဒ်လဲၣ်. နတၢ်ဖံးတၢ်မၤတအိၣ်, နကါတအိၣ်, နလဲၤစ့တအိၣ်, အဝဲဒၣ်နထံၣ်လီၤနဘၣ်ဟးလၢနခီၣ် နဟးအိၣ်လၢမုၣ်ကမဲဖိဃဲဟံၣ်နၤ ဟးကသါလၢပဒိၣ်, အဝဲဒၣ် ပဒိၣ်တၢ်ဆီၣ်ထွဲမၤစၢၤ, နကဲ scammer လၢ Netherlands ဒိၣ်ကတၢၢ်, တၢ်တဒူၣ်န့ၣ်န့ၣ် အဝဲန့ၣ်မး န describe လီၤဝဲဒၣ်နကစၢ်သးခဲလၢာ်ခဲဆ့လီၤ. ဝဲဒၣ်အိၣ်လၢကီၢ်အမဲရကၤကီၢ် ပှၤအိၣ်ယဲသိးနအိၣ် ပှၤအိၣ်တန့ၢ်ဘၣ်. ဒီးဝဲဒၣ်ပှၤနာ်က့လၢပကဘၣ်လံၣ်ထီၣ်မဲာ်ဟးလံၣ်အီၣ်တၢ် ပကဘၣ်လံၣ်အီၣ်မဲာ်ဟး scam ဝဲဒၣ်ပှၤညီနာ်က့ ပ scam တကဲယဘၣ် ပလီၤဘှံး အဃိသတးန့ၣ် လၢခံန့ၣ် ပလီၢ်နသးတစဲးဖိ, နမ့ၢ်လဲၤဟံၣ်ပှၤဝၤလၢသီတဂၤနာ်က့န့ၣ် ဘၣ်ဃးဒီးလၢပှၤဝၤမၤနၤအဆၢကတီၢ်သ့ၣ်ဂ့ၤ မတၤဒုသ့ၣ်ဂ့ၤန့ၣ် နတလိၣ်တဲပၠးအဒိအတဲာ်ဘၣ်. ပှၤမၤနာ်က့တမ့ၢ်လၢအကသးက့ၤနၤထဲန့ၣ်ထၢဘၣ်နထံၣ်ဧါ. တၢ်မ့ၢ်သး မ့မ့ၢ်လၢတီသးနၢၤတဂၤဒု နမ့ၢ်လီၤကီနဟံးန့ၢ်မး ယထံၣ်လၢၤဘၣ်. ပှၤမဲ ယထံၣ်ဘၣ် ပှၤမဲမးတအိၣ်နီတဘ့ၣ်ဒီး အခီၣ်ထံး ပတဆိကမိၣ်လၢအမဲတအိၣ်ဘၣ် တမ့ၢ် ပဆိကမိၣ်သးလၢအမဲပှဲၤဒီး လၢခံပသ့ၣ်ညါက့ၤလၢအမဲတအိၣ်ဘၣ်ဘျီဒု ပမၤပ့ၢ်ဝဲလဲၣ်. ပဟးကွဲလၢလၢတၢ်ချၢဘၣ် ကဆိကမိၣ်ပတၢ်လၢလၢ ဖုသးပှၢ်ပမၤပတူၢ်ကန့ၢ်ဝဲလဲၣ်. အဃိသတးန့ၣ် နမ့ၢ်လီၤကီနာ်က့န့ၣ် က့ၤဟံးကဒါန့ၣ်မး ယဲယတလီၤကီဘၣ်. အဃိသတးန့ၣ် ဘၣ်သ့ၣ် အဝဲမ့ၢ်လဲၤ အမ့ၢ်လဲၤတဲဘၣ်ဖုးနၤလၢလၢ အဝဲဒၣ်ယဘံၣ်မဲာ်ကွံာ်ကွံာ်ကွံာ်အီၤဒ်န့ၣ် အခီပညီန့ၣ် အဝဲလဲၤမၤဘၣ်နၤလီၤမး. တၢ်ကၠီၤဖိလဲၤမၤနၤကဲန့ၣ် နတဲပၠးဝဲကဲန့ၣ်လီၤဒီး နတၢ်န့ၣ် နတဲယၤလၢယလံၣ်လီၤပနၢ်လံၣ်န့ၣ် နပၠးမုၢ်ဃုန့ၣ် နပၠးက့ၤတဘူၣ်လၢၤဘၣ်အဃိသတးန့ၣ် နပၠးက့ၤနလံၣ်တဘူၣ်ဘၣ်ဘျီဒီး နဆီတလဲက့ၤဟီဧါ. လီၤတလီၤဟီဒုး နဘၣ်ပၠးပၠးမး. မ့ၢ်ဧါ, ဝဲဒၣ်ဖဲနဃ့အဖှါမဲာ်ဒီးဖဲနအဖှါမဲာ်ဝံၤလံ နမ့ၢ်တမၤဘၣ်ခီဒုဒီး နဟ့ၣ်ဆၢပှၤလီၤ. လၢညါခါတဘျီလံ နတဲလၢနဘူၣ်ပှၤညီ ပှၤဆ့နၤတၢ်လီၢ်တၢ်ကျဲ နတလဲၤက့ၤဘၣ်, နတတဲကျၢၤပှၤညီက့ၤဘၣ်, ဘျီနဟးတဲက့ၤတၢ်လၢ လၢမုၢ်ထီၣ်ထီၣ်တထံၣ် မုၢ်နုာ်နုာ်တထံၣ် လၢအဝဲဒၣ်ဟၢကီၢ်သူလ့ၤတထံၣ် လၢမတၤဒုတထံၣ်, ပှၤကညီကၢ်သိးသုန့ၣ် ယတဲနၤ, ကလဲၤကက့ၤဖဲလဲၣ် လဲၤက့ၤတဘၣ်နီတကၠိၢ်ဘၣ်. တၢ်လဲၤသုဟဲအိၣ်လၢထံချၢ သုဟဲအိၣ်လၢထံချၢကီၢ်ချၢနာ်က့န့ၣ်, အဝဲပကတဲလၢ ဟဲအိၣ်လၢထံချၢကီၢ်ချၢနာ်က့ တမ့ၢ်ကဲဘျုးကဲဖှိၣ်နီတမံၤမံၤဘၣ်မး. တၢ်ကစၢ်ဒၣ်ဝဲမးန့ၣ် တမၤတၢ်နီတမံၤမံၤဘၣ်န့ၣ်. အဃိန့ၣ် နမ့ၢ်လီၢ်ကီၢ်တီသးနၢၤတဂၤန့ၣ် ဟံးနၤန့ၣ် အမဲတအိၣ်မတၤဒုတအိၣ်ဘၣ်, ယတဟံးဘၣ်, ယမ့ၢ်ဟံးန့ၣ် ယဝဲဒၣ်ဟၢ အဝဲဒၣ် နတန့ၢ်ဘၣ်ဘၣ်ဒီး, အဘၣ်လဲၣ်, ယဲယမ့ၢ်ပာ်တ့ၢ်တၢ်မးပှၤဟံး, ယမ့ၢ်တဟံးဘၣ်မးပှၤဘၣ်ဟံးက့ၤဝဲဒၣ်မး. နလီၢ်ကီၢ်အတီသးနၢၤတဂၤန့ၣ်, ယဲယတလီၢ်ကီၢ်ဘၣ်, ယမ့ၢ်လီၢ်ကီၢ်န့ၣ် အဝဲဒၣ်ဟၢ ယဟံးန့ၢ်လၢထုးလံ, ယတဟံးလီၢ်ကီၢ်ဘၣ် နၢ်ဟူဧါ. တၢ်မ့ၢ်သးပှၤကညီဒ်သိးတီသးနၢၤနာ်က့ အမ့ၢ်ဟးတဲတၢ်လၢပှၤပိာ်မုၣ်မ့ၢ်, အမ့ၢ်ပျးထီၣ်ဆိအမဲာ်အနါ, အမ့ၢ်တဲလီၤအဂ့ၢ်အကျိၤတီတီလိၤလိၤဒုး ယဆိကမိၣ်မတဂၤမးတအဲၣ်အီၤဘၣ်အံၤ. ဒီးအမ့ၢ်သ့ၣ်ညါပျးနီၣ်ဆိလၢအမဲတအိၣ်နီတဘ့ၣ်ဘ့ၣ်ဘၣ်န့ၣ်, တဲဒၣ်လဲၣ်, တဲလၢတဲဒၣ်န့ၣ်တဂ့ၤ. ပှၤမးတဖီၣ်ကၢၢ်လိာ်အ phone ဘၣ်ဟီ. အဃိသတးန့ၣ် ယတၢ်အိၣ်မူအပူၤန့ၣ် ယကွၢ်လိာ်သးလၢ ယဒိၣ်တၢ်န့ၣ် လၢယကဘၣ်ကွၢ်ဂဲၤ ယကလဲၤခီဖျိဘၣ်တၢ်လၢပှၤပိာ်ခွါလၢအလၤအၢကတၢၢ်လၢဟီၣ်ခိၣ်ဒီတဖျၢၣ်န့ၣ် နီတဘျီဘျီဘၣ်. ယတဆိကမိၣ်နီတဘျီဘျီဘၣ်န့ၣ် တၢ်ကဲထီၣ်သးလၢယၤန့ၣ်တနၤ ယနီၤဒါယၢ်တုၤလၢခဲခဲအံၤ အဝဲဒၣ်ဟ ယက့ၤတၢ်ဂီၤမူမ့မ့ၢ်ဘၣ်ဖုးတၢ်ဂီၤမူန့ၣ် ယက့ၤယံာ်ကဒါ ယတၢ်အိၣ်မူမ့ၢ်သ့န့ၣ် ကက့ၤယံာ်ကဒါဒံး ယလီၢ်ကီၢ် ယပဝးထဲထဲန့ၣ်ညါ. အဃိန့ၣ် ပှၤကညီတဂၤဒီး နထံၣ်ထံၣ်အဝဲ နထံၣ်တထံၣ်န့ၣ် နကလီၤထံးခံန့ၣ် လိၣ်တစဲးလီၤဒီး အဃိန့ၣ် အဝဲ နမ့ၢ်လီၢ်ကီၢ်ဒုးနဟံးသ့မး, နမ့ၢ်လီၢ်ကီၢ်နဟံးသ့. ယတၢ်အိၣ်မူယဲအံၤတဲသ့, ယတဆိကမိၣ်လၢ ယကစူးပူဘၣ်အပိာ်ခွါလၢအလၤအၢကတၢၢ်လၢဟီၣ်ခိၣ်ဒီတဖျၢၣ်နီတဂၤဂၤဘၣ်. လဲၤစူးပူဘၣ်န့ၣ် ယ regret တုၤလၢမုၢ်မဆါတနံၤညါအံၤန့ၣ် ယတဲမးတဘၣ် ယတဲမးတလၢာ်လၢၤဘၣ်. ဝံၤန့ၣ်အမဲန့ၣ် တအိၣ်ပၠးနီတဘ့ၣ်ဘ့ၣ်ဘၣ်ပၠး. အကွၢ်နမဲာ်သၣ်န့ၣ် မ့ၢ်အကကျါနၤဟီ မ့ၢ်အကနၢမူနၤဟီ မ့ၢ်နတယာ်တဘၣ်ဘၣ် မၤတဂ့ၤ. ယကတဲသုမ့ၢ်နီၤ လၢခံန့ၣ် ဒီပုၢ်ဝဲၢ်သ့ၣ် သုတဘၣ်လိၣ်ဟးပာ်တၢ်အဲၣ်တီလၢ phone ပူၤမ့ၢ်ဂ့ၤ သုတဘၣ်လိၣ်ဟးတဲလီၤပိာ်ခွါလၢ phone ပူၤဘၣ်. အမ့ၢ်တပျးဘၣ်သုအမဲာ်သၣ်ဘၣ်ဒီး အမ့ၢ်သုမ့ၢ်ထံၣ်အီၤလၢ real နီတဘျီ လၢအကစၢ် person နီတဘျီဘျီန့ၣ် ဝံသးစူၤ မၤဘၣ်တဂ့ၤ. လဲၤခီဖျိဘၣ်ဝံၤလံ မဲအီၤဒီးတအိၣ်နီတဘ့ၣ်ဘ့ၣ်ဘၣ် လၤအၢအီၤဒီးဟီၣ်ခိၣ်ဒီဖျၢၣ်လၤအၢကတၢၢ် မၤတဂ့ၤ. Regret အီၤဒီးနတမ့ၢ်တၢ်ဂီၤမူဘၣ်ဒီး နက့ၤယံာ်ကဒါတသ့ဘၣ်. ပှၤဖးနးညါယတဲသု တၢ်အိၣ်မူ ဝဲဒၣ်ပတဲတၢ်မ့ၢ်တၢ်တီလီၤ. ပတဲတၢ်မ့ၢ်တၢ်တီလီၤ. အဃိသတးန့ၣ်ဒီး အဝဲဒၣ် နီၢ်ဆဲၣ်တိၢ်မ့ၢ်ဟံးဒီးဟံးထီၣ်ဝဲ, နမ့ၢ်လီၢ်ကီၢ်န့ၣ်ဟံးအီၤ, ယဲအဝဲဒၣ်ယပာ်တ့ၢ်ဝဲန့ၣ်နၤလံ, တမၤလၢၤဘၣ်. အဝဲ နကိးယၤလၢဃဲသဲမုၣ်ဂ့ၤ မတၤဒုမုၣ်ဂ့ၤ, အဝဲဒၣ်ဃဲသဲမုၣ်အတဆံၣ်နီၤအီၣ်ပဒိၣ်စ့ဘၣ်, ဃဲသဲမုၣ်လဲၤမၤတၢ်မၤကိးနံၤဒဲးလီၤ. ကယဲၢ်မ့ၢ်တၢ်လၢဃဲသဲမုၣ်လီၢ်ကီၢ်န့ၣ် ဃဲသဲမုၣ်မၤန့ၢ်ခဲလၢာ်ခဲဆ့လီၤ. တၢ်လၢပှၤကညီတဂၤဒိၣ်ထီၣ်အတၢ်အိၣ်မူ အတၢ်အိၣ်မူ လၢအကြၢးအိၣ်ဒီးဝဲဒၣ်အတၢ်အိၣ်မူလၢအကြၢးဒိးန့ၢ်ဘၣ်ဝဲဒၣ်တၢ်သ့ၣ်ညါနၢ်ပၢၢ်ဒီး တၢ်ကူၣ်ဘၣ်ကူၣ်သ့လၢအကြၢးဝဲဒၣ်လီၤအီၤတခါတခါန့ၣ် ဃဲသဲမုၣ် လၢဃဲသဲမုၣ်အိၣ်အံၤအိၣ်ခဲလၢာ်ခဲဆ့လီၤ. နအိၣ်န့ၣ်တၢ်အိၣ်နီတမံၤဘၣ်. နီၣ်ဂံၢ်တၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်, နီၣ်ဂံၢ်ခံဟးတဲဝဲကျိာ်တကျိာ်မးတဘၣ်ဘၣ်, နီၣ်ဂံၢ်သၢအဝဲဒၣ်တၢ်ဖံးတၢ်မၤတအိၣ်ဘၣ်, နီၣ်ဂံၢ်လွံၢ် တကဲမိၢ်လၢအဂ့ၤဘၣ် ဟးဟံးကနဲပှၤဖိပှၤဝၤ, တၢ်လၢနဒိးနဲၣ်လီၤဟ့ၣ်နီၤခီလီၤန့ၣ် တၢ်ဂ့ၤတၢ်ဝါအိၣ်တပှဲၤမံၤလဲၣ် နတၢ်အိၣ်မူအပူၤန့ၣ် အဃိသတးန့ၣ် တၢ်လၢမါဖိသၣ်ဂ့ၤ, ပှၤပိာ်မုၣ်လၢဟးဟံးပှၤဖိပှၤဝၤ, ပှၤမါအိၣ်လၢတကံဟးမၤလီၤဖးပှၤဟံၣ်ဖိဃီဖိန့ၣ် ပိာ်မုၣ်တဒူၣ်န့ၣ် အနာ်နမးဒံးဃဲသဲမုၣ်ဒံး တကးဒံးဘၣ်န့ၣ် အတၢ်အိၣ်မူန့ၣ် အနာ်နမးဒံးထွံၣ်သ့ၣ်တရံးဆါသ့ၣ်ဒံးအဘၣ်လဲၣ်, ပှၤကညီလၢအဝဲကဲဒၣ်အတၢ်ဒိသူၣ်ဒိသးဒီးပှၤမါသးပှၢ်တအိၣ်ဘၣ်. အဝဲန့ၣ်န့ၣ် နတၢ်အိၣ်မူအပတီၢ်လီၤ. နတဘၣ်လိၣ်ဟးထိၣ်သးလၢပှၤတၢ်အိၣ်မူအပတီၢ်နီတဂၤဘၣ်, တၢ်လၢမါဖိသၣ်န့ၣ် အပတီၢ်တအိၣ်ဘၣ်. တၢ်လၢမါဖိသၣ်န့ၣ် အပတီၢ်တအိၣ်ဘၣ်. မယံၤငဲၤစိၤဒၣ် အတၢ်မရှိဘူး. န့ၣ်ပယီၤတၢ်ကတိၤတဖျၢၣ်န့ၣ် နမ့ၢ်က့ၤကနၣ်ဝဲထံထံန့ၣ် တၢ်လၢပှၤကဲမါဖိသၣ်န့ၣ် အပတီၢ်အိၣ်ဖဲလဲၣ်, လၢခီၣ်ဖံးဖးလာ်ကၢတလၢာ်, နလဲၤထိၣ်သတြီၤလၢပှၤကညီတဂၤမးတဘၣ်ဘၣ်. မယံၤငဲၤစိၤဒၣ် အတန်းထဲမှာ မရှိဘူး, အတန်းထဲမှာ မရှိဘူးဆိုတာ စာရေးထဲမှာ မိန်းမတစ်ယောက် သိက္ခာရှိရှိတဲ့ မိန်းမတစ်ယောက် အတန်းမရှိဘူးနော်. နာမည်တောင်မှ မပါဘူး။ န့ၣ် နတၢ်အိၣ်မူနပတီၢ် နသ့ၣ်ညါ တၢ်အိၣ်တၢ်တဲလၢနတဲတနံၤညါအံၤန့ၣ် ယတဲနၤ နတဲလီၤနကစၢ်ဂ့ၢ်ညါတီတီတီ နတဲဘၣ်နီၢ်ဆိလၢပှၤတၢ်လဲၤခီဖျိတအိၣ်ဘၣ် နတၢ်လဲၤခီ နတဲလီၤနကစၢ်သးလီၤ တၢ်လဲၤခီဖျိတအိၣ်နီတမံၤမံၤဘၣ် နတၢ်အိၣ်မူန့ၣ် ပှၤတၢ်အိၣ်မူန့ၣ် အတဂ့ၤအတဝါဘၣ် ပှၤတၢ်အိၣ်မူန့ၣ် အဝဲကဲမတၤဒ် နတဲလီၤနဟံၣ်ဖိဃီဖိအ story လီၤ. အဃိန့ၣ် တၢ်လၢပှၤပိာ်မုၣ်ကိးဂၤဒဲးလီၤ ဟီၣ်ခိၣ်တဘ့ၣ်အချၢအံၤန့ၣ် မ့ၢ်သ့ၣ်ညါပှၤဟံၣ်ဖိဃီဖိလဲၤဟံးပှၤဝၤန့ၣ် ပိာ်မုၣ်ဝဲန့ၣ်န့ၣ် မ့မ့ၢ်ပိာ်မုၣ်မိၢ်နီၢ်န့ၣ် အတဟံးပှၤပှၤနီတခီခီဘၣ်. ပိာ်မုၣ်ဝဲန့ၣ်အနးန့ၣ်ဒ် ဃဲသဲမုၣ်အတၢ်အိၣ်မူဒံးအဃိန့ၣ် အဟးဟံးပှၤဝၤလီၤ. သုမ့ၢ်ထံၣ်ဘၣ်ပှၤပိာ်မုၣ်တဂၤဂ့ၤတဂၤဂ့ၤလၢဟီၣ်ခိၣ်တဘ့ၣ်အချၢလၢဟးဟံးပှၤဖိပှၤဝၤန့ၣ် ပိာ်မုၣ်ဝဲန့ၣ် ပိာ်မုၣ်နးန့ၣ်မးဒ် on the street girl ဒ် ပိာ်မုၣ်လၢအအိၣ်လၢကျဲပူၤလၢ အဝဲဒၣ်ကိးဆါလီၤအသးလၢ ဘၣ်အၢဘၣ်သီတဒူၣ်န့ၣ် ပှၤတဒူၣ်န့ၣ် အပတီၢ်အိၣ်န့ၣ်မးဒ် ပှၤကညီလၢဟးဟံးပှၤဖိပှၤဝၤတဒူၣ်န့ၣ်ဒ် အဝဲန့ၣ်န့ၣ် နဘၣ်သးသ့ၣ်ညါဘၣ်သးနပတီၢ်လၢနတဲတနံၤညါအံၤန့ၣ် အဝဲန့ၣ်နပတီၢ်လီၤ. နပတီၢ်မ့ၢ်အိၣ်ဖဲန့ၣ်န့ၣ် အိၣ်ဖဲန့ၣ် ဘၣ်ဆၣ်သနာ်က့တမံၤဂ့ၤတမံၤဂ့ၤ ယနၢ်ပၢၢ်တခါလၢ နကတဲယၤတဘျီဂ့ၤတဘျီဂ့ၤ နအိၣ်ဒၣ်တၢ်လၢနထွံၣ်ဖိထိးဖိတဒူၣ်နီၣ်လဲၤကွၢ်နၤ ပှၤတလဲၤကနၣ်နၤနီတဂၤဘၣ်. လၢစကဲမူမ့ၢ်တဲနၤဟီဒုးအကွၢ် ဒီဒူၣ်ဒီထၢဒီး ပှၤသ့ၣ်ညါနဂ့ၢ်ဒီဒူၣ်ဒီထၢလီၤ. အဃိန့ၣ် တၢ်လၢလၢနတဲန့ၣ် နတဲလီၤနကစၢ်သးလဲၣ်လဲၣ်လီၤ. နတတဲယၤဘၣ်. ယဲယတူၢ်ဘၣ်လၢနတဲယၤဘၣ်. ဘၣ်မတၤဒ်အဃိသးလဲၣ်. ယသ့ၣ်ညါလၢတၢ်လၢနတဲန့ၣ် နလဲၤခီဖျိဘၣ်အဃိသးန့ၣ် နတဲဘၣ်လီၤ. နမ့ၢ်တလဲၤခီဖျိဘၣ်ဘၣ်န့ၣ် နတဲတဘၣ်ဘၣ်. ဒီးမ့မ့ၢ်လၢတီသးနဟးတဲဟးဂီၤယၤတီတီကဲကဲန့ၣ်ခီဒုဒီး နလဲၤမံဃုာ်ဝဲလီၤန့ၣ်မး အဝဲလၢအမဲတအိၣ်အပျးန့ၣ် အကကျးနၤဟီ အကမၤနၤအပိၢ်စၢ်ကဲလဲၣ်မး နကသ့ၣ်ညါဘၣ်. အဃိန့ၣ် ဝဲန့ၣ်နပတီၢ်လီၤ. မုၢ်ဃုနံၤခဲက နတ reply ယၤဘၣ် နတဲနပတီၢ်တအိၣ်ဘၣ်မ့ၢ်ဧါ, ဘၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် နဘၣ်သ့ၣ်ညါလီၤနသးတခါလၢဝဲ တၢ်လၢပိာ်မုၣ်လၢဟးဟံးပှၤဝၤန့ၣ် ပှၤပာ်လၢအမဲာ်ပိာ်ပူၤလီၤ. ဘၣ်နကဒုၣ်ဒွဲၣ်ယၤလၢယခံကျ့ ယလၤအၢယသူ, ယၤအံၤ နဆိကမိၣ်န့ၣ် အအံၤန့ၣ် နဆိကမိၣ်န့ၣ် အပာ်လၢမ့ၣ်အူမ့ၣ်ဖီန့ၣ်, နဆိကမိၣ်န့ၣ် ယညၣ်အံၤ ယပာ်လၢအဝဲဒၣ် filter န့ၣ်, နတထံၣ်ဘၣ်ယမိၢ်နီတဘျီဘၣ်ခီ, နဟါ နမိၢ်မးန့ၣ် ညၣ်သူနမးယမိၢ်ကၢတလၢာ်ဒံး. နဲနၤဟီဒ်န့ၣ် နမိၢ်လဲၤအဲၣ်ဘၢဒ်နၤလၢယိၤဟီလီၤ, နညၣ်ဝါတစဲးဖိလၢနဒီပုၢ်ဝဲၢ်ကျါ, နကွၢ်စးလၢနနီတဒူၣ်န့ၣ်မးလီၤ, အမ့ၢ်လၢအဝဲဒၣ်တၢ်သူတွံၢ်ခံန့ၣ်, နဲနၤန့ၣ် နညၣ်ဝါခိဃါလၢပှၤကျါတစဲးခီဖျိလၢနမိၢ်လဲၤအဲၣ်ဘၢန့ၢ်နၤအီၤလီၤ. မ့မ့ၢ်အဖုလၢနပၢ်ကစၢ်ကၠီၤဟၢဖးလီသိတဂၤန့ၣ်န့ၣ်, နသုတဒူၣ်န့ၣ်, အိၣ်ဝဲဒၣ်လၢဘၣ်ဟး, တၢ်နၤတဂၤန့ၣ် အဝဲ ဝၤဒံးတစဲးဒံးန့ၣ် ဘၣ်ဟးဟံးပှၤဝၤဒံး အကစၢ်ဝၤမးဃုတဘၣ်ဘၣ်န့ၣ် နဘၣ်သ့ၣ်ညါလီၤနသး အဝဲန့ၣ်နပတီၢ်နဟါ. ဒီးဝဲတဂၤန့ၣ် လၢဘီကီးတၢ်န့ၣ် သုကဘၣ်သးပၠးတပှၢ်လံလဲလိာ် လၢတရီတရီတရီန့ၣ် ပဝဲဒၣ်ပဘူၣ်နၤခဲလၢာ်လီၤ. နဃ့ဘူၣ်ပှၤပှဲၤခါလဲၣ်န့ၣ် ပဘူၣ်နၤခဲလၢာ်လီၤ. က့ၤလီၤလၢကီၢ်သူလ့ၤန့ၣ် နကက့ၤဆံးလဲၣ်တဲယၤ တလိၣ်က့ၤသုးက့လွံၢ်ဘၣ်. ကီၢ်သူလ့ၤအပူၤန့ၣ် ယွၤအီၤသုးက့ တၢ်မၤသးတဘၣ်မ့ၢ်က့ၤကွၢ်ထီၣ်ဖဲလၢကၠီၤဖိလ့အကံၢ်ကါဆိဘၣ်မး. မ့ၢ်လၢနမ့ၢ်က့ၤနပာ်သးလၢနကက့ၤကွၢ်ထီၣ်ကၠီၤဖိလ့အကံၢ်ကါဆိလီၤ ခီပညီနပျံၤတၢ်လီၤမး. နီၢ်ဆံးနာ်က့ အိၣ်ခိးယၤက့လၢဘီကီးန့ၣ် အဃိသတးန့ၣ် ယကဘၣ်က့ၤမး. ယကကွၢ်ပၠးစၢၤဝဲဒ် အစွမ်းအစကအိၣ်တထဲလဲၣ် ပှၤကညီလၢစ့ၢ်ခိးယၤလၢက့ၤတဒူၣ်န့ၣ် အဃိန့ၣ် တနံၤညါန့ၣ် ပခဲတဲဘၣ်ဃးဒီးဘၣ်ကီဘၣ်ခဲ အဂ့ၢ်တစဲးဖိ ဘၣ်ဃးဒီးလၢသုးက့နွံကံၣ် ဘၣ်ကီဘၣ်ခဲနီၤ. သုးက့နွံကံၣ်ဝဲဒၣ်ဘၣ်ကီဘၣ်ခဲန့ၣ် တနံၤညါန့ၣ် ပထံၣ်ဘၣ်ဝဲဒၣ်ဒီဒူၣ်လီၤ. ယိၤစ့ၢ်ကီး အဝဲဒၣ်မၤစၢၤဝဲဒၣ်လၢ အဝဲဒၣ်ထံနံၤခိၣ် လၢသူမှဲကျိခိၣ် သူမှဲကျိခိၣ်န့ၣ် မၤစၢၤဝဲဒၣ်လဲလိာ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် တၢ်တနံၤညါလၢယခဲပဲာ်ထံနီၤဖးဝဲဒၣ်န့ၣ် လၢဘၣ်ကီဘၣ်ခဲ ဘၣ်ကီဘၣ်ခဲတကပၤနာ်က့န့ၣ် ခီဖျိလၢ USA အဝဲဒၣ် 20% of the fund from the United States န့ၣ် အဝဲကဲဝဲဒၣ်တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် လီၤစှၤ လီၤစှၤအဃိန့ၣ်ဒီး လၢတၢ်လီၤစှၤ 20% န့ၣ် တမ့ၢ်လၢ အဝဲဒၣ်အ little bit ဘၣ်နီၤ. ကနဲလၢညါခါန့ၣ် ဘၣ်ကီဘၣ်ခဲအိၣ်ဝဲဒၣ် တကကွဲၢ်ဘျဲၣ်န့ၣ် ဘၣ်ကီဘၣ်ခဲအိၣ်ဝဲဒၣ်တကကွဲၢ်ဘျဲၣ်န့ၣ် ဘၣ်ဃုာ်လၢ USAID မးန့ၣ် အဝဲဒၣ်ပကတဲလၢ ပှၤတ မၤစၢၤဝဲဒၣ်တကကွဲၢ်ဘျဲၣ်တယၢခဲလၢာ်ဘၣ်, ပှၤမၤစၢၤန့ၢ်ဖဲလၢသၢကလီၢ်လွံၢ်ကလီၢ်လီၤ. အအံၤခဲန့ၣ် USAID တကပၤန့ၣ် လီၤမၢ်ကဒီးဘျီဒုန့ၣ် ခဲကဲန့ၣ် သၢကလီၢ်လွံၢ်ကလီၢ်န့ၣ် အတ ပကတဲလဲၣ် နမၤတန့ၢ်ဘၣ်ဆိကမိၣ်နီၤ, နမၤတန့ၢ်ဘၣ်ဆိဆိကမိၣ်န့ၣ် အဝဲ သၢကလီၢ်လွံၢ်ကလီၢ်တတုၤလၢၤဘၣ် ယဲၢ်ပူၤန့ၣ် ကန့ၢ်က့ၤဖဲလၢတကလီၢ်ခံကလီၢ်ဒီး အဝဲဒၣ် တကးဒံးဘၣ်န့ၣ် ဘၣ်ကီဘၣ်ခဲခဲခဲနာ်က့န့ၣ် တၢ်ဒုးတၢ်ယၤအိၣ်လၢသုးက့ကိးဘ့ၣ်ဒဲးန့ၣ်, နမ့ၢ်ဘၣ်ကွၢ်ကဒါန့ၣ် ပဝဲဒၣ်ပပှၤကညီဖိန့ၣ် ကဘၣ်ကီဘၣ်ခဲခါဆူညါတလါန့ၣ် ဖးနးညါ, ဖးနးညါယတလံၣ်သုဘၣ်. ပပှၤကလုာ်စံၣ်တၢ်တခါအံၤ အတလီၤဂာ်လၢ အဝဲဒၣ်အကြၢးစံၣ်လၢၤဘၣ်. ခံခဲခဲန့ၣ် ခံလဲၤထီၣ်လဲၤထီ 2025, တမ့ၢ်လၢ 1988, တမ့ၢ်လၢ 1990, 95 သ့ၣ်လၢၤဘၣ်. ခဲခဲန့ၣ် 2025 တၢ်လၢပပှၤကလုာ်ဘၣ်လဲၤကွၢ်ဆၢၣ်မဲာ်လၢမုၢ်မဆါတနံၤညါအံၤ ပမ့ၢ်က့ၤဆိကမိၣ်က့ၤထံထံန့ၣ် အကြၢးဘၣ်လဲၤအကြၢးကွၢ်ဆၢၣ်မဲာ်ဝဲဒၣ်, အတကြၢးကွၢ်ဆၢၣ်မဲာ်ဝဲဒၣ်ဘၣ်မ့ၢ်ဧါ. အတကြၢးကွၢ်ဆၢၣ်မဲာ်ဝဲဒၣ်ဘၣ်. ဘၣ်မနုၤဃိသးလၢဘၣ်ကွၢ်ဆၢၣ်မဲာ်ဝဲဒၣ်ဒ်လဲၣ်. ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် တမၤတၢ်ပျၢ်ပျၢ်သးသးဘၣ်. အအံၤခဲခဲအံၤနာ်က့သုးက့နွံန့ၣ် မ့တမ့ၢ်လၢ ပှၤဟဲ သုးက့နွံန့ၣ် မ့တမ့ၢ်လၢအဝဲဒၣ်ကလဲၣ် ပှၤဟဲခးဆိအဝဲသ့ၣ်ဘၣ်န့ၣ် အဝဲသ့ၣ်တခးဒံးဘၣ်. အဝဲသ့ၣ်က့ၤခးကဒါက့ၤဒၣ်န့ၣ်န့ၣ် အကယံာ်လၢတနွံဘျဲၣ်ညါ. ခဲခဲန့ၣ် ရှဲတၢ်လီၢ်တဝံၤဒံးက့ဘၣ်. လၢအကရှဲဝဲအဂီၢ်နာ်က့န့ၣ် သုကွၢ်ပၠးစါကွၢ်. ပယီၤသုးမီၤစိရိၤဟဲစၢၤလီၤညါန့ၣ် ကျိဖးဒိၣ်လၢကဘီယူၤမတၤဒုန့ၣ် အကလဲၤရှဲလၢကျဲမနုၤတမံၤလဲၣ်. ပဝဲဒၣ်မ့မ့ၢ်လၢပပှၤကညီဖိခိၣ်နၢ်န့ၣ်မး, အမ့ၢ်ထံၣ်တၢ်ပယီၤသ့ၣ်, ပယီၤတၢ်သူၣ်ထီၣ်ကၠိမ့ၢ်ဂ့ၤ, ပယီၤသူၣ်ထီၣ်ကၠိ, ပယီၤသူၣ်ထီၣ်မတၤဒု, ပယီၤသူၣ်ထီၣ်မတၤဒုန့ၣ်, အဝဲသ့ၣ်တၢ်တခါန့ၣ်သီခါဖၠါ, တခါန့ၣ်သရိာ်, တခါန့ၣ်န့ၣ်ကၠိ, ပမၤလီၤဟးဂီၤတသ့ဘၣ်. မ့မ့ၢ်လၢပယီၤန့ၣ် အတၢ်ဒုးအီၤလၢ ဆိကမိၣ်န့ၣ် ပယီၤဒုးအီၤလၢကျိခိၣ်လၢ သုးတကကီၢ်သုးဒုးလိာ်သး, ပယီၤဒုးအဝဲသ့ၣ်လၢကမျၢၢ်ခဲလၢာ်လီၤနထံဧါ. ပယီၤခဲမၤခဲမၤနၢၤအဝဲသ့ၣ်လံ, ပယီၤဟဲအိးထီၣ်တၢ်ဒုးလံန့ၣ် ပယီၤမၤဆိမတဂၤလဲၣ်. ပယီၤမၤဆိဝဲဒၣ်အကမျၢၢ်လီၤ. မတဂၤလၢကဘၣ်စံၣ်ဆိလဲၣ်. အတမ့ၢ်အသုးမုၢ်သံၣ်ဘိဘၣ်, အကမျၢၢ်လီၤ. အဃိန့ၣ် ပဝဲဒၣ်ပ KNU ခိၣ်နၢ်ဂ့ၤ, ပှၤဖီၣ်စုကဝဲၤကိးဖုဒဲးန့ၣ်, အဝဲသ့ၣ်ကဘၣ် focus ဝဲဒၣ်တၢ်တခါလၢ okay တၢ်လၢပယီၤမၤန့ၣ်, သုမ့ၢ်မၤန့ၣ် သုတဲလၢအတဂ့ၤဘၣ်. ဘၣ်ဆၣ်နာ်က့ ပယီၤတအါနၢ်နသုဘၣ်. ပယီၤနာ်က့န့ၣ် သုတဘၣ်ဆိကမိၣ်လၢ အတအဲၣ်အထံဖိကီၢ်ဖိဘၣ်တဂ့ၤ. အအဲၣ်အထံဖိကီၢ်ဖိ, အအဲၣ်အထံဖိကီၢ်ဖိအဃိသတးန့ၣ် အထံဖိကီၢ်ဖိဆီၣ်ထွဲအီၤ. လၢအထံဖိကီၢ်ဖိဆီၣ်ထွဲအီၤအဖီခိၣ်န့ၣ် လၢအထံဖိကီၢ်ဖိဆီၣ်ထွဲအီၤအဖီခိၣ်န့ၣ် အဟဲမၤနၢၤပဝဲဒၣ်ပပှၤကညီဖိန့ၣ်ဒီးကလုာ်ဒူၣ်လၢအဂၤသ့ၣ်တဖၣ်န့ၣ်. အဃိန့ၣ် ပဝဲပှၤကညီခိၣ်နၢ်န့ၣ် အါနၢ်က့ၤမတဂၤလဲၣ်. ပယီၤထံဖိကီၢ်ဖိ ပမ့ၢ်ဘၣ်မၤအၢမၤသီ ပဘၣ်မၤအၢမၤသီလီၤယၤ. ခဲခဲအံၤန့ၣ် ဥပဒေမးတအိၣ်ဒီးကီၢ်ပယီၤပူၤ. နမၤယထံဖိကီၢ်ဖိ, နမၤယထံဖိကီၢ်ဖိဒုး ဆိကမိၣ်ဒုး ထံဖိကီၢ်ဖိအချင်းချင်းဒုး ကဃ့ထီၣ်ဝဲတၢ်သူၣ်ကညီၤသးကညီၤလၢကစၢ်ဒၣ်ဝဲခိၣ်နၢ်အိၣ်တဂၤတဂၤဒီး ကအိၣ်ဒီးတၢ်နၢ်ပၢၢ်တစဲးဖိအသး. မ့တမ့ၢ်ဘၣ်ခီဒ်န့ၣ် သုးန့ၣ် ပကဒုးလၢသုး လၢတၢ်လီၢ်တၢ်ကျဲ, ပတမၤလၢကမျၢၢ်ဘၣ်. ကဘၣ်အၢၣ်လီၤသးယဲန့ၣ် ကဘၣ်အိၣ်သုး, အၢၣ်လီၤသးယဲန့ၣ် မ့ၢ်တအိၣ်ဘၣ်ဒီး ပယီၤဟဲမၤသုကမျၢၢ်န့ၣ် သုလဲၤမၤပယီၤကမျၢၢ်တဘူၣ်အဘၣ်လီၤ. အန့ၣ်န့ၣ် သုန့ၣ်ဒိယအါနဲဆဲး သုပာ်ဂ့ၤပာ်ဝါသုသး လၢပှၤအဂၤဖီခိၣ် သုမၤဘၣ်ကီဘၣ်ခဲအီၤလၢသုကစၢ်ကမျၢၢ်. အဝဲန့ၣ် ယသး ယကွၢ်ဃီန့ၣ် ယက့ၤဆိကမိၣ်ကဒါတၢ်ကယီကယီန့ၣ် ပှၤတဒူၣ်အံၤအမၤတၢ်ပၢၢ်ဆၢန့ၣ် အမၤမတၤဒုပၢၢ်ဆၢလဲၣ်. မ့ၢ်ပၢၢ်ဆၢအပှၤကလုာ်န့ၣ် ကယဲၢ်မ့ၢ်အပှၤကလုာ်တၢ်မိၣ်န့ၢ်သးလီန့ၣ် ကဘၣ်မၤလၢပှဲၤဝဲ ကဘၣ်မၤလၢပှဲၤဝဲအဖီခိၣ်န့ၣ် တၢ်လၢဒုၣ်ဒါန့ၣ် ပကဘၣ်ပာ်လၢဒုၣ်ဒါလီၤ. ကဲသိးပယီၤမုၢ်သုးမီၤစိရိၤမုၢ်မဆါတနံၤညါအံၤ အပာ်ကဲပှၤလၢ အဝဲဒၣ် ပပှၤကညီဖိန့ၣ်ဒုၣ်ဒါန့ၣ် အပာ်ကဲဝဲဒၣ်ပဝဲပှၤသုးဖိနာ်က့ဒုၣ်ဒါ, ဒီးအဝဲပာ်ကဲစ့ၢ်ကီးပကမျၢၢ်လၢဒုၣ်ဒါစ့ၢ်ကီးလီၤ. အဘၣ်မတၤဒုလၢ ပဝဲအီၤဒုးပပာ်သးဒ်သိးအဝဲသ့ၣ်တသ့ဘၣ်လဲၣ်. နသုတဘၣ်ဆိကမိၣ်လၢပယီၤသုးမီၤစိရိၤန့ၣ် ပှၤတဒူၣ်န့ၣ် အၢသံဃိၣ်သံလီၤ တခဲထံဖိကီၢ်ဖိ အခဲဝဲသု. ပယီၤသုးမီၤစိရိၤခဲထံဖိကီၢ်ဖိထဲလဲၣ်. အခဲထံဖိကီၢ်ဖိဒိၣ်န့ၢ်မးနသုဒံး. အဃိသတးန့ၣ် အဝဲသ့ၣ်အိၣ်ဒီး supporter ကနၤလီၤ. အအံၤ ပယီၤမ့ၢ် online စကစ န့ၣ် အထံဖိကီၢ်ဖိလၢအအိၣ်လၢအကိာ်ပူၤမ့ၢ်တအိၣ်ဘၣ်, အတၢ်ဆီၣ်ထွဲမၤစၢၤအီၤမ့ၢ်တအိၣ်ဘၣ်, အကဆၢထၢၣ်လၢသုးမုၢ်ဒိၣ်တဖုလၢကျဲမနုၤလဲၣ်. သုတဘၣ်လိၣ်ကွၢ်ထဲလၢအဟးဖီၣ်ဆူၣ်သုးဒီးမၤဝဲန့ၢ်ဝဲ, နသုကညီကီၢ်နာ်က့သုဖီၣ်ဆူၣ်သုးဒ်သိးလီၤ. တုၤဒၣ်လဲာ်ကကဲအီၤဘၣ်ဖီၣ်မဲာ်က့လီၤ. ဘၣ်ဆၣ်သနာ်က့ ပှၤမၤဝဲအနံၤတဒ်သိးနသုဘၣ်. ပှၤမၤဝဲဒၣ်အနံၤဒ်လဲၣ်န့ၣ် စကဲမူကတဲသု. နသုန့ၣ်ပှၤပာ်ကဲသုလၢဒုၣ်ဒါဒီး သုထံဖိကီၢ်ဖိနာ်က့ပှၤပာ်ကဲလၢဒုၣ်ဒါလီၤ. နသုဝဲန့ၣ်တမ့ၢ်ဘၣ်. သုလဲၤပာ်လၢပှၤဖီၣ်စုကဝဲၤတဒူၣ်န့ၣ်လီၤ သုဒုၣ်သုဒါ. သုမၤထံဖိကီၢ်ဖိတန့ၢ်ဘၣ်. ထံဖိကီၢ်ဖိအိၣ်အဃိန့ၣ်ဒီး စကစ န့ၣ် အဝဲဆီလီၤသးန့ၣ် အတမ့ၢ်ယၤ. က့ၤဆိကမိၣ်သု. ခဲခဲအံၤစ့ၢ်ကီးဒီး သုဟူးသုဂဲၤတန့ၢ်ဘၣ်န့ၣ် ပှၤမၤသုမနုၤလီၤ. ပှၤစၢၤဆိသုသဝီဖိအဟံၣ်အဃီ, ဟးဂူာ်ဟးဂီၤ, သီခါဖၠါဟးဂီၤ, သရိာ်ဟးဂီၤ, ကၠိဟးဂီၤ, ကဲသိးသုတၢ်ကူၣ်ဘၣ်ကူၣ်သ့သုလဲၤထီၣ်လဲၤထီတဂ့ၤ. ကဲသိးဒီးလၢနသုအဝဲဒၣ် ကမျၢၢ်သ့ၣ်တဖၣ်န့ၣ် သုမၤအီၣ်မၤအီသ့တဂ့ၤ, သုအဆီၣ်ထွဲသုန့ၢ်တဂ့ၤ. နသုကမျၢၢ်မ့ၢ်အိၣ်န့ၣ် သုဂံၢ်သုဘါကဆူၣ်ထီၣ်. အဃိန့ၣ်ဒီး မၤနးဝဲဒၣ်လၢကမျၢၢ်. မ့ၢ်နသုအီၤဒ်န့ၣ် သုမ့ၢ်ထံၣ်စကစ အထံဖိကီၢ်ဖိန့ၣ် ထံဖိကီၢ်ဖိန့ၣ် ထံဖိကီၢ်ဖိသုလဲၤပာ်လၢ အဝဲဒၣ် တၢ်ကပၤ သုမၤဂ့ၤသုသး. နသုပျၢ်သးမးတန့ၢ်, နသုပျၢ်သးတန့ၢ်ဘၣ်အဃိသတးန့ၣ် သုပှၤကလုာ်ဘၣ်စံၣ်မှံဟးဖျိးတုၤလၢမုၢ်မဆါတနံၤညါ, နသုကွၢ်စၢ်သုပှၤကလုာ်စံၣ်မှံဟးဖျိး, အစံၣ်လၢသုမှဲကၢၢ်ခိၣ်န့ၣ်, အစံၣ်လၢသုမှဲကၢၢ်ခိၣ်န့ၣ်, မ့ၢ်အိၣ်ကသိးလၢညါခါခဲအံၤန့ၣ်, လၢညါခါန့ၣ် ပှၤနဝၢ်လီၤလၢယိၤကီၢ်ပူၤ တအဲၣ်ညီညီဘၣ်. ယိၤမ့ၢ်တဲလၢ ไปไม่ได้, အဝဲဒၣ်ဟ ไปไม่ได้ လံ ไปတန့ၢ်ဘၣ်, ဘၣ်အိၣ်ဖဲမ့ၢ် ကဘီယူၤဟဲကွံာ်လီၤပၠး, နသုဆိကမိၣ်ပၠးစၢ်တၢ်အိၣ်မူဒ်န့ၣ်တခါန့ၣ်, တၢ်အိၣ်မူကဲသိးဒီးလၢသုးက့နွံစံၣ်လၢ အဝဲဒၣ် နီၢ်ဆဲၣ်တိၣ်န့ၣ် အတဲလၢအဘူၣ်ယၤလီၤ. အမ့ၢ်လဲၤလီၤလဲၤလဲၤလီၤလၢမၢအဝဲဒၣ်အဘျီးယၤတဖျၢၣ်, အဝဲဒၣ်ဖီထိၣ်ကံၢ်ဧါ ထိၣ်ကံၢ်ဖီဧါ အမိၢ်မံၤမး အမိၢ်မံၤတဖျၢၣ်, ဘၣ်ဒီးအဝဲလဲၤလဲလီၤဝဲဒၣ်လၢအဝၤဖိသၣ်တဒူၣ်န့ၣ် အ YouTube ပူၤမ့ၢ်ဘၣ်ယၤ, တၢ်သး YouTube တဒူၣ်န့ၣ် ပှၤတလဲၤကွၢ်ဧါ, ပှၤလဲၤ comment ဒ်န့ၣ် ပှၤဟ့ၣ်လီၤကနဲထွံၣ်လဲၤလဲၤ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါန့ၣ် မုၢ်မဆါတနံၤညါအံၤ ပခိၣ်ပနၢ်န့ၣ်မး, ပဘၣ်စံၣ်ပယီၤသုးမီၤစိရိၤလၢအပူၤကွံာ် 1997, 1995, 1988, လၢအပူၤကွံာ်အနံၣ် 20, 30, အမ့ၢ်ပမ့ၢ်ဘၣ်စံၣ်ယဲန့ၣ် ပတရားဝင်န့ၣ်မးနီၤ, အဝဲပကတဲလဲၣ် ပတူၢ်လိာ်သ့မး, 2025 ပပှၤကလုာ်ဘၣ်စံၣ်ဒံးလၢ အဝဲဒၣ်ကျိချံပှၤသၣ်ကဘီယူၤကွံာ်လီၤဘိအဖီလာ်န့ၣ် တၢ်တခါလၢအတကြၢးကဲထီၣ်သးလၢၤဘၣ်, တၢ်တခါလၢအတကြၢးအိၣ်လၢၤဘၣ်. ကဘၣ်မ့ၢ်ဝဲဒၣ် မ့ၢ်ကဲထီၣ်သးဆဲနာ်က့ ပကဘၣ်အိၣ်ဒီးပခိၣ်ပနၢ် ပသုးမုၢ်သံၣ်ဘိလၢ တြီဆၢဝဲဒၣ်ပပှၤကညီဖိ ကမျၢၢ်ကသ့ ပတထံၣ်ဘၣ်လၢအဝဲသ့ၣ်တြီဆၢအပှၤကမျၢၢ်ဘၣ်. သုးမုၢ်သံၣ်ဘိတကပၤန့ၣ် နာ်က့သုလဲၤကွၢ်ပၠး, နးတချုးချုးလီၤ. God taught us to be humble. န humble လၢအဝဲဒၣ်ကျိချံပှၤသၣ်အဖီလာ်မ့ၢ်, နလဲၤ humble နၤန့ၣ် ယဲယတမၤဘၣ်. ဒီးပှၤကညီလၢ humble လၢကျိချံပှၤသၣ်တဒူၣ်န့ၣ် တမ့ၢ်လၢအသူၣ်ဖှံသးညီနီတဂၤဘၣ်. အအိၣ်လၢတၢ်သူၣ်အုးသးအုးအဖီခိၣ်ခဲလၢာ်ခဲဆ့လီၤ. အအံၤန့ၣ် ယိၤန့ၣ်မ့ၢ်ဟ့ၣ်လီၤတၢ်လီၢ်တၢ်ကျဲလံနာ်က့, ပတဲဒီးယိၤန့ၣ်ဟ့ၣ်လီၤတၢ်လီၢ်တၢ်ကျဲ, okay, မၢနပှၤကလုာ်န့ၣ်ဟဲလၢလၢအံၤ စီၤအဲၣ်နၤပြောတယ် တိုက်ပွဲများလာမယ်၊ တိုက်ပွဲများလာလေ ကရင်အချင်းချင်းများမလာမှာနော်။ ကရင်နဲ့ စကစ မဟုတ်ဘူး။ ကရင်စစ်သားနဲ့ စကစ မဟုတ်ဘူး။ တပ်မဟာ 4 က ဒီလူယုတ်မာတွေ၊ ခွေးတဒေါင်းစားတွေ၊ နွားအုပ်စုတွေ၊ တၢ်တဒူၣ်န့ၣ် ကျီၢ်အုပ်စု နမ့ၢ်က့ၤကွၢ်ကဒါက့ၤ ကယီကယီန့ၣ် ပတဲဒီးယိၤမ့ၢ်တဲအီၤလၢ okay, နပှၤကလုာ်န့ၣ် ဟဲကွဲလီၤလၢတၢ်ကိးပူၤအံၤဟီ, ပကဟ့ၣ်သုတၢ်လီၢ်, လၢတၢ်ဆီၣ်ထွဲမၤစၢၤလၢအပှၤကလုာ်ဘၣ်ကီဘၣ်ခဲအဖီခိၣ်န့ၣ် သုဆိကမိၣ်န့ၣ် KNU have extra money? They don't. အ extra money လၢ ဘၣ်ကီဘၣ်ခဲအဂီၢ်လီဝါတအိၣ်ဘၣ်. အမၤဝဲဒ်လဲၣ်. ဃ့ထီၣ်တၢ်ဆီၣ်ထွဲမၤစၢၤလၢထံဂၤကီၢ်ဂၤလၢ ယပှၤကလုာ်န့ၣ် ဘၣ်စံၣ်ဒီးလံ ပယီၤမၤအၢမၤနးဒီးလံ. ဃ့ထီၣ်ဝဲဒၣ် project သ့ၣ်တဖၣ်န့ၣ်, ဃ့ထီၣ်လၢပယီၤ ယိၤပဒိၣ်အိၣ်ဒီး, ဃ့ထီၣ်လၢအဝဲဒၣ် England ဧါ, Australia ပဒိၣ်လၢဘီမုၢ်စၢဖှိၣ်ကရၢဧါ, လဲၤတီၣ်ဖျါထီၣ်ဒၣ်အဝဲအပှၤကညီဖိဘၣ်ကီဘၣ်ခဲသ့ၣ်တဖၣ်န့ၣ် လၢဘီမုၢ်စၢဖှိၣ်ကရၢမ့ၢ်ဂ့ၤ, ဖဲလဲၣ်ဖဲလဲၣ်လၢတၢ်ဆီၣ်ထွဲမၤစၢၤခဲလီၤ. ပ ပပှၤကလုာ်ကံအနံၣ်အလါပှဲၤပှဲၤအံၤန့ၣ်, တၢ်ဆီၣ်ထွဲမၤစၢၤလၢဟဲလၢထံဂၤကီၢ်ဂၤ, အမ့ၢ်လဲၤဘၣ်ဖုးလၢပပှၤကလုာ် ဘၣ်ကီဘၣ်ခဲအိၣ် ကိးဘၣ်ကိးစ့ဒဲး, အတလဲၤလၢပှၤလံၣ်အီၣ်လီတၢ်ဘၣ်, အလဲၤလၢပှၤတၢ်ကရၢကရိကနၣ်ခဲန့ၣ်, တၢ်ကရၢကရိမ့ၢ်လဲၤကၠီၤကိးဘၣ်န့ၣ် ဒ်သိးဒီးစ့ဟဲအ 1 million မ့ၢ်လဲၤကိး million န့ၣ်, ဘၣ်ကီဘၣ်ခဲန့ၣ်, အတဘၣ်ကီဘၣ်ခဲထဲထဲအံၤညါဘၣ်, တၢ်လီၤတိၢ်လီၤကၤတအိၣ်ထဲထဲအံၤညါဘၣ်. အအံၤန့ၣ် နသုအိၣ်ခိးကွၢ်ပၠး, KNU န့ၢ်ဒီးဒၣ်လဲၣ်ကွဲၢ်လၢအသီတကွဲးဒီးလံ, လၢအပှၤကလုာ်ကံ စံၣ်လၢကျိချံပှၤသၣ်ကျါ စံၣ်လၢလၢဝဲဒိပၠးလၢ video လၢလၢစံၣ်လၢလၢသုမွဲကၢၢ်ခိၣ်န့ၣ်, လူၤကံၣ်, ကဘီယူၤဟဲလံကံၣ်, အဝဲန့ၣ် အဝဲသ့ၣ်န့ၢ်ဒီးဒၣ် video clip တခါလၢလၢ အကတီၢ်ဖျါထီၣ်ဒီးလၢအပှၤကလုာ်တဒူၣ်န့ၣ် စံၣ်ဒီးလၢသုမွဲကၢၢ်ခိၣ်ဒီးနထံၣ်ဧါ. အန့ၣ်သုဆိကမိၣ်ပၠးစါ, ကျိၣ်စ့တၢ်ဆီၣ်ထွဲမၤစၢၤမ့ၢ်လဲၤလီၤဘၣ်ဖုး လဲၤလီၤဒုးကလဲၤလီၤလီၤ လီၤတံၢ်လီၤ. အကလဲၤလၢပှၤကညီလၢအစံၣ်တဒူၣ်န့ၣ်အအိၣ်ဧါ. ပပှၤကလုာ်ဘၣ်ကီဘၣ်ခဲအီၤဒီး အကဲထီၣ်ဝဲဒၣ်ပခိၣ်ပနၢ်စံးဘှါယဲကျဲလီၤ. ပပှၤကလုာ်သံအီၤဒီး ကဲထီၣ်ပခိၣ်ပနၢ်စံးဘှါယဲကျဲလီၤ. ပပှၤကလုာ်ကစၢ်တၢ်လီၢ်တၢ်ကျဲဟီၣ်ခိၣ်ကပ့ၤအီၤဒီး ကဲထီၣ်ပပှၤကလုာ်အဝဲဒၣ် ကဲထီၣ်ဝဲဒၣ်ပပှၤကလုာ်ခိၣ်နၢ်အတၢ်ဘၣ်ဘျုးလီၤ. လၢပပှၤထံဖိကီၢ်ဖိကမျၢၢ်ကဒိးန့ၢ်ဘၣ်တၢ်ဘၣ်ဘျုးန့ၣ် အတအိၣ်နီတခါခါဘၣ်. ကဲနၤ အခု ပဒိၣ်မဟုတ်တော့ဘူးပေါ့, ပဒိၣ်ဆိုတာ သေနတ်မကိုင်ဘူးလေ, သူတို့ သူက အခုက သေနတ်နဲ့ ဘာနဲ့ဆိုတော့ သိလား. ဒီ KNU ခေါင်းဆောင်တွေကလေ, သူတို့က ဘယ်နေရာကနေ ဘယ်နေရာမှတော့မှ သူတို့နေရာ သူတို့ မသိကြတော့ဘူးလေ. အကုန်လုံးကို အုပ်ချုပ်ချင်တာ, ဒီမှာလည်း အုပ်ချုပ်ချင်တယ်, ဟိုမှာလည်း အုပ်ချုပ်ချင်တယ်, ဒီလိုမျိုးစားလေ, သိလား. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပပှၤကညီဖိန့ၣ် အဘၣ်ကီဘၣ်ခဲအီၤဒီးအပှၤကလုာ်ခိၣ်နၢ်အီၣ်ဘၣ်တၢ်အဘျုးအဖှိၣ်လီၤ. အတဘၣ်ကီဘၣ်ခဲဘၣ်ဒီးအပှၤကလုာ်ခိၣ်နၢ်အီၣ်ဘၣ်အဘျုးအဖှိၣ်လီၤ. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် မ့ၢ်အဝဲသ့ၣ်ဒီးမၤမတၤဒုတၢ်ဖံးတၢ်မၤလဲၣ် အနံၣ် 70 ဘျဲၣ်န့ၣ်, အတမၤအပှၤကလုာ်တၢ်မၤန့ၣ် ပဝဲဒၣ်ပှၤကညီဖိသ့ၣ်ညါကိးဂၤဒဲးလီၤ. ခိၣ်နၢ်မ့ၢ်အိၣ်ဝဲဒၣ်လၢဖုဘိးမၠးအလီၢ်လၢအကဲဝဲဒၣ်ကဲသိးဖုဘိးမၠးန့ၣ်, ခဲခဲအံၤန့ၣ် ယတဲနၤ, လၢတၢ်ခွဲးတၢ်ယာ်ပဒိးန့ၢ်ဘၣ်ပၠးလၢလၢပှဲၤပှဲၤ, တမ့ၢ်ဒ်သိးလၢအပူၤကွံာ်ဘၣ်န့ၣ် ပပှၤကညီဖိန့ၣ် အကဘၣ်ကီဘၣ်ခဲ ကဘၣ်စံၣ်ဒံးလၢ သူမှဲကၢၢ်ခိၣ်အလီၢ်တအိၣ်ဘၣ်. ပပှၤကလုာ်ဘၣ်စံၣ်ဒံးန့ၣ် ခီဖျိလၢပပှၤကလုာ်ခိၣ်နၢ်န့ၣ် အတတီတလိၤဘၣ်. တဲတမျိုးမၤတမျိုးအါတလၢအဃိန့ၣ် အဃိန့ၣ် အဲၣ်ဒိးတဲသုဒီပုၢ်ဝဲၢ်သ့ၣ်, သုပှၤကလုာ်သ့ၣ်တဖၣ်အံၤန့ၣ် သုတဘၣ်ဆိကမိၣ်လၢအဘၣ်ကီဘၣ်ခဲန့ၣ် အကဘၣ်ကီဘၣ်ခဲန့ၣ် အကနာ်ခိၣ်နၢ်တဂ့ၤ. အတနာ်ခိၣ်နၢ်ဘၣ်. ခိၣ်နၢ်အီၣ်န့ၢ်ဘၣ်ဒံးစံးဘှီယံၤဖဲန့ၣ်တကွဲးဒံး အတတူၢ်ဝဲလံ. အဝဲသ့ၣ်ကန့ၢ်ဘၣ်နီၢ်ဆိစံးဘှီယံၤဖဲန့ၣ်တကွဲးဒံး. တၢ်မ့ၢ်သး လၢကမျၢၢ်ထံဖိကီၢ်ဖိအဂီၢ်မး, အဟံၣ်ဟးဂီၤမတၤဒုဟးဂီၤ တၢ်ဖိတၢ်လံၤဟးဂီၤန့ၣ် သုဆိကမိၣ်န့ၣ် တုၤလၢတၢ်ဒုးတၢ်ယၤဝံၤန့ၣ် အက့ၤသူၣ်ထီၣ်န့ၢ်ဝဲဒၣ်အပှဲၤဂၤလဲၣ်. နီတဂၤဘၣ်. က့လၢအပိၢ်သ့ၣ်တဖၣ်န့ၣ်က့ၤဖဲလဲၣ်. က့ၤလၢအဝဲသ့ၣ်ကစၢ်တၢ်သူၣ်ထီၣ်လၢယိၤကီၢ်ပူၤလီၤ. အဝဲန့ၣ်န့ၣ်လီၤတံၢ်လီၤ ယပှၤကလုာ်ဖိ. သုပှၤကလုာ်ခိၣ်နၢ်န့ၣ် မုၢ်မဆါတနံၤညါန့ၣ် အမၤနးမၤဖှီၣ်ဝဲဒၣ် မၤဟးဂီၤဝဲဒၣ် နသုပှၤကညီဖိအတၢ်အိၣ်မူလီၤ. အအံၤသုးက့တၢ်တၢ်ဒိးဆူၣ်ထီၣ်, သုးက့ခံခီဖျိလၢပရဲၣ်လိာ် campaign မတၤဒု campaign န့ၣ် ကအိးထီၣ်တၢ်ဒုး ကကွၢ်ပၠးစၢ်ဝါ, ကၠီၤဒဲဖိဘိကဒိးအိးထီၣ်တၢ်ဒုး အိၣ်ခိးကွၢ်ပၠးမး. ကၠီၤဒဲဖိကဆှၢပၠးပယီၤ, ကခးပၠးပယီၤလၢတၢ်မဲာ်ညါ, ကၠီၤဒဲဖိကအိၣ်ခိးပၠးလၢပယီၤလၢတၢ်လီၢ်ခံ, ပပှၤကညီသုးန့ၣ် ကအိၣ်လၢတၢ်ခၢၣ်သး, ကသံကလီကလီလီၤ ယတဲသု. အဘၣ်လဲၣ်, ခိၣ်နၢ်ခဲခဲအံၤမးတဲလိာ်သးတၢ်မး အတကနၣ်လိာ်သးအံၤ, အတကနၣ်လိာ်သးဘၣ်. သုတဘၣ်ဆိကမိၣ်လၢဖုဘီဟးဖျဲဒၣ်လဲလိာ်, ဖုဘီကမၤသပှၢ်တၢ်, ဖုဘီအတၢ်ခွဲးတၢ်ယာ်တအိၣ်နီတမံၤမံၤဘၣ်. အိၣ်ဒီးတၢ်တခါလၢလၢဖုဘီမၤဝဲဒၣ်မုၢ်မဆါတနံၤညါအံၤန့ၣ် ဒ်သိးဒီးလၢလၢ ပှၤထဲဆိအီၤကန့ၢ် အလဲၤအက့ၤတဂ့ၤန့ၣ် ပှၤဒိးလဲၤအီၤလၢန့ၣ်တစဲးလၢအံၤတစဲး ပှၤသၢအီၤလီၤ. သုးက့ဃုတၢ်ဒုးကဲထီၣ်တနံၣ်ဘျဲၣ်, ပပှၤကညီန့ၣ် ဆီလီၤသးန့ၣ် တၢ်လီၢ်ပှဲၤတီၤလံလဲၣ်, နီတတီၤဘၣ်. သုးက့ယဲၢ်အလီၤဆီတခါလၢလၢ ပယီၤဖိပယီၤတၢ်လီၢ်တၢ်ကျဲန့ၣ် ပပှၤကညီဖိဟးလၢချံဟးလၢမတၤဒ်နာ်က့န့ၣ် ကၠီၤထီၣ်ကညီနီၣ်တယၢ်ဘူၣ်လံ အလီၤဆီတၢ်တခါန့ၣ်လီၤ. ဘၣ်ဆၣ်နာ်က့န့ၣ် သ သုးက့ယဲၢ်န့ၣ် ပယီၤဖိကလၢာ်လၢာ်လံဧါ, အတလၢာ်ဘၣ်. ပပှၤကလုာ်ကဘၣ် တၢ်ပၢၢ်ဆၢလၢပမၤခဲခဲအံၤန့ၣ် တဲသု, တၢ်ခးလီၤသးလၢပဝဲဒၣ်ခဲခဲအံၤန့ၣ် အတမ့ၢ်လၢအဘူးကဝံၤဘၣ်, အစးထီၣ်သးမးတစးထီၣ်ဒံးဘၣ်. သုတဘၣ်ဆိကမိၣ်လၢဖိးဖျၢၣ်န့ၣ်လီၤ ဖိးဖျၢၣ်န့ၣ်လီၤဘျီဒုးဘၣ်, ကၢ်သိးကၠီၤအဲၣ်နၤလံၣ်အီၣ်သုလၢ social media အဖီခိၣ်န့ၣ် ဖိးလီၤ 21 ဖျၢၣ်န့ၣ် လၢအတလီၤနီတဖျၢၣ်ဘၣ်န့ၣ် သုတဘၣ်လိၣ်သူၣ်ဖှံသးညီလၢသုခိၣ်နၢ်သ့ၣ်တဖၣ်တၢ်စံးတၢ်ကတိၤတၢ်လံၣ်တၢ်လီတဂ့ၤ. ဖိးလၢအလီၤသ့ၣ်တဖၣ်န့ၣ် မ့ၢ်ယဲဝဲသ့ၣ်ထီၣ်ဆံၣ်နီၤန့ၢ်ပှဲၤဂၤလဲၣ်. ပှဲၤနွံပှဲၤသီမး ပယီၤကစၢ်က့ၤထီၣ်ဆံၣ်နီၤကဒါလဲၣ်. အဝဲန့ၣ်န့ၣ် တဘၣ်မ့ၢ်သုကနၣ်လၢဖိးလီၤဖိးလီၤတဂ့ၤ. ခဲခဲအံၤန့ၣ် ယကတဲသု, အဝဲသ့ၣ်တဲလၢစးထီၣ်ဒုးအါလၢ 2021 February လါထီၣ် 1 သီ, အောင်ဆန်းစုကြည် ဘၣ်တၢ်ဖီၣ်အီၤန့ၣ်, အောင်ဆန်းစုကြည် ဘၣ်တၢ်ဖီၣ်အီၤန့ၣ် 3 နံၣ် 4 နံၣ်အတီၢ်အပူၤန့ၣ် တုၤလၢမုၢ်မဆါတနံၤညါအံၤန့ၣ် ယဲယထံၣ်ဘၣ်လၢ တၢ်ဒုးမးန့ၣ်တစးထီၣ်ဒံးဘၣ်ကီးန့ၣ်, တၢ်ဒုးမးတစးထီၣ်ဒံးဘၣ်. သုတဘၣ်လိၣ်သူၣ်ဖှံသးညီလၢတၢ်ကစီၣ်နါစိၤ, တၢ်တဲလံၣ်တဲလီတၢ်ယဲသိးဒီးကၠီၤအဲၣ်နၤသ့ၣ်တဖၣ်တဂ့ၤ. ပှၤတဒူၣ်န့ၣ် ခီဖျိလၢအလံၣ်တၢ်ကဲကဲန့ၣ်အဃိသတးန့ၣ် အလံၣ်တၢ်န့ၢ်တုၤလၢ 76 နံၣ်လၢတၢ်ဂ့ၢ်ဒ်န့ၣ်လီၤ. ခ့ခါဆၢကတီၢ်ခဲခဲအံၤန့ၣ် အကအဲၣ်ဒိးလံၣ်ဝဲလဲလိာ်လီၤ. လၢလံၣ်ဝဲန့ၢ်ဒီးတဒူၣ်န့ၣ် လံၣ်ဒံးဝဲဒံး, လၢလံၣ်တန့ၢ်ဘၣ်တဒူၣ်န့ၣ် မၤတဘၣ်ဘၣ်. ဘၣ်ဆၣ်သနာ်က့လၢကဟဲထီၣ်တဲဒၣ်လၢဖျိဖျိဖျါဖျါန့ၣ် အိၣ်ပှဲၤဂၤလဲၣ်. တၢ်လၢပှၤကလုာ်ခိၣ်နၢ်န့ၣ် ပမၤတၢ်မၤလၢပကစၢ်ဟံၣ်ဖိဃီဖိဝါ family တမ့ၢ်ဘၣ်. တၢ်လၢပပှၤကလုာ်ခိၣ်နၢ်န့ၣ် ပမၤမၤလၢပပှၤကလုာ်ဒီတကလုာ်. တၢ်ဖံးတၢ်မၤလၢပမၤ ဘၣ်လဲၣ်ပတဲပထံဖိကီၢ်ဖိဖျိဖျိဖျါတဘူၣ်. တၢ်လၢပဝဲဒၣ်န့ၣ် နကွၢ်စၢ်ဝဲကဲသိးကီၢ်အမဲရကၤ အကမၤကီၢ်ဖဲလဲၣ်တဘ့ၣ်ဖဲလဲၣ်တဘ့ၣ် တဲလီၤထံဖိကီၢ်ဖိဖျါဖျါသးသးလီၤ. ခိၣ်နၢ်တဂၤမးလၢ အကပာ်ခူသူၣ်ခူလံာ် အတၢ်ဖံးတၢ်မၤလၢထံဖိကီၢ်ဖိလီၢ်ခံ အတအိၣ်နီတဒူၣ်ဒူၣ်ဘၣ်, ထံကီၢ်နီတဘ့ၣ်ဘၣ်. အိၣ်ဝဲဒၣ်ပဝဲဒၣ်ပှၤကညီခိၣ်နၢ်လီၤ. လၢတၢ်န့ၣ်အဖီခိၣ်န့ၣ် တၢ်ဖျိဖျိဖျါဖျါတအိၣ်ဘၣ်အဃိသတးန့ၣ် တၢ်ပၢၢ်ဆၢ 70 ဘျဲၣ်န့ၣ် အတလဲၤတက့ၤနီတကၠိၢ်ဘၣ်. Revolution န့ၣ် အဝဲ အစးထီၣ်ဝံၤအပ့ၤ အစးထီၣ်ဝံၤအပ့ၤ, စးထီၣ်တၢ်ဒုး လဲၤစဲ NCA ပ့ၤ ပ့ၤဝံၤလီၤက့ၤစးထီၣ်ကဒါတၢ်ဒုး, အဃိသတးန့ၣ် သုက့ၤဆိကမိၣ်ကဒါစးလၢ NUG ဟဲဆီလီၤသးလၢပဝဲဒၣ်ပှၤကညီဟီၣ်ကဝီၤအပူၤန့ၣ် လၢတၢ်ဂ့ၢ်တၢ်ကျိၤမနုၤလဲၣ် တၢ်သ့ၣ်တဖၣ်န့ၣ်လီၤ. ကဟဲဒုးသကိးလၢပှၤ, ဝံၤန့ၣ်ကအဲၣ်ဒိးဒိၣ်စိ, ဒိၣ်စိလၢပဖီခိၣ်ဒီးပၢဝဲပသးတမုာ်ဘၣ်, ပသးမ့ၢ်တမုာ်ဘၣ်ဒီး ပကဘၣ်သးလဲၤထီဒါကဒါဝဲသ့ၣ်, ပလီၢ်ကီကဒါပကစၢ်တၢ်လီၢ်တၢ်ကျဲ ပကစၢ်တၢ်ခွဲးတၢ်ယာ်, ပကဘၣ်စးထီၣ်ဒီး revolution တၢ်ပၢၢ်ဆၢလၢအသီတဘျီကဒီးလီၤ. ဒ်သိးဒီးလၢ အောင်ဆန်း အစိၤ, 1988 အစိၤ, တုၤလၢ 2021 အစိၤန့ၣ် သုကစဲးမၤယဲန့ၣ်လီၤ. နသုတၢ်ဆၢတဲာ်လၢသုကမျၢၢ်ထံဖိကီၢ်ဖိတၢ်ဘၣ်သးအတအိၣ်ဒံးဧါ. သုကတဲလၢထံဖိကီၢ်ဖိ ကဲသိးပှၤတဲလီၤတၢ်ကစီၣ်သ့ၣ်တဖၣ်န့ၣ် ပတခဲဘၣ်. သုတခဲဘၣ်ဆိ, အတလိၣ်ဘၣ်. လၢသုတခဲဘၣ်အဃိသတးန့ၣ် သုတၢ်ဖံးတၢ်မၤန့ၣ် လီၤကထြၢးမးလီၤကထြၢးလီၤ. နီၣ်ဂံၢ်တၢ, ပှၤပာ်ဖျါထီၣ်သုးက့တဘ့ၣ်တဘ့ၣ်တၢ်ဂ့ၢ်ကီလၢသုအဝဲသ့ၣ်တသ့ၣ်ညါဘၣ်န့ၣ်, အဝဲသ့ၣ်တဘၣ်သးလဲၤမၤဂ့ၤထီၣ်ဘၣ်, တအဲၣ်ဒိးလဲၤစ့ၣ်စ့ဝဲဘၣ်. ဒီးမ့ၢ်ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကသ့ၣ်ညါထွဲဝဲ, တအဲၣ်ဒိးဘှီဝဲဒၣ်ဘၣ်, ဘၣ်သးပၢတၢ်ဒ်သိးဒီး မ့ၢ် online လီၤအဃိသတးန့ၣ် ပာ်ဝဲဒ်န့ၣ်ကီဧါ. အအံၤမးသုထံသုကီၢ်တအိၣ်ဘၣ်. ပမ့ၢ်ဘၣ်က့ၤကွၢ်ကဒါသုထံသုကီၢ်တအိၣ်ဘၣ်ဒၣ်လဲာ်န့ၣ် သုပၢတၢ်ဒ်သိးဒီး မ့ၢ် online စကစလီၤ. အအံၤသုးက့တၢန့ၣ် လဲၤခွဲဝဲဒၣ်ပှၤကညီန့ၣ်, သုးန့ၣ်, ပှၤမ့ၢ်တလဲၤဘၣ်န့ၣ်, က့အကလီၢ် 100 200, ပှၤကလဲၤဃုဖဲလဲၣ် က့အကလီၢ် 100 200. မ့မ့ၢ်ခဲခဲအံၤမးတၢ်ဒုးတၢ်ယၤအဆၢကတီၢ်ပၠးန့ၣ် ပှၤဖံးအီၣ်မၤအီၣ်မးတသ့ဘၣ်န့ၣ် တၢ်လၢပထံကီၢ်တၢ်ဖံးတၢ်မၤန့ၣ် ပှၤတဘၣ်သးမၤဘၣ် တအိၣ်နီတဂၤဘၣ်. လိာ်ခိၣ်နၢ်တၢ်ကရၢကရိ, လိာ်ခိၣ်နၢ်အတၢ်ပၢတၢ်ပြး, လိာ်ခိၣ်နၢ်အတၢ်ရဲၣ်တၢ်ကျဲၤခဲလၢာ်လီၤ. နသုဝဲခီဒုန့ၣ်, ပှၤသုးဖိတဒုန့ၣ် ဆ့ၣ်နီၤအီၣ်သ့ၣ်ညါတဂၤတဂၤတဂၤ ဟးမးတဂၢၢ်, လၢကျိတခိၣ်, လၢသ့ၣ်တကိ, လၢကျိတခိၣ် လၢသ့ၣ်တကိ, မ့ၢ်တဂၤတဂၤလၢ အသူၣ်ကဆူၣ်သးကဆူၣ်လၢ ပှၤကလဲၤဒိးကဲပှၤဒုၣ်အဖိအသုးလၢ အဝဲဒၣ်ပှၤ 18 နံၣ် 19 နံၣ်လီၤ. သုဘၣ်ဒိသူၣ်ဒိသး သုဟ့ၣ်လီၤဝဲဒၣ်, the good example တၢ်အဒိအတဲာ်လၢအဂ့ၤမး တအိၣ်ဒီး မတၤတဂၤကပိာ်သုခံလီၤ. နလီၢ်ကီၢ်ပှၤပိာ်သု ပှၤပိာ်နခံန့ၣ် နကဘၣ်ဟ့ၣ်ဝဲဒၣ်တၢ်အဒိအတဲာ်လၢအဂ့ၤ. ပှၤမိၢ်ပှၤပၢ်ဟးထီၣ်အလီၤတံၢ်လီၤဒီး သုပှၤသုးဖိတဒူၣ်န့ၣ် လၢသုးက့တၢန့ၣ်, လၢကျိတခိၣ်, လၢသ့ၣ်တခိၣ်, လၢကျိတခိၣ် လၢသ့ၣ်တခိၣ်, မူညါန့ၣ်လီၤပျံၤလီၤပဲ အန့ၣ်နကတဲညီလၢနဖိဘၣ်လဲၤကဲသုး မတၤတဂၤဟ့ၣ်လီၤသုတဂၤလဲၣ်. ပှၤဖိလဲၤကဲသုးဘၣ်လဲၤကဲသ့ၣ်ကစၢ်လီၤဒီး အဃိန့ၣ် သုကဘၣ်ဒိသူၣ်ဒိသးလၢကမျၢၢ် ထံဖိကီၢ်ဖိသ့ၣ်တဖၣ် တၢ်တူၢ်ဘၣ်ခီၣ်ဘၣ်အဖီခိၣ်အိၣ်က့ၤ ဝဲအံၤန့ၣ် သုသ့ၣ်ညါလၢ ပဘၣ်လဲၤလၢတၢ်သိၣ်တၢ်သီ, ပဘၣ်လဲၤလၢထံကီၢ်တၢ်သိၣ်တၢ်သီ, သုသ့ၣ်ညါသုတၢ်သိၣ်တၢ်သီလီၤ. ဘၣ်ဆၣ်သနာ်က့ သုတၢ်သိၣ်တၢ်သီလၢ သုဘၣ်လူၤပိာ်ထွဲအီၤ သုတလူၤပိာ်ထွဲဘၣ်. မ့မ့ၢ်ဘၣ်မၤနးမၤဖှီၣ်ကမျၢၢ်အီၤဒ်န့ၣ် သုလူၤပိာ်ထွဲလၢာ်ဂ့ၤမး. အအံၤကမျၢၢ်ဘၣ်ကီဘၣ်ခဲန့ၣ် တမ့ၢ်လၢပယီၤသုးမီၤစိရိၤအဃိဘၣ်. ကမျၢၢ်ဘၣ်ကီဘၣ်ခဲန့ၣ် ခီဖျိလၢခိၣ်နၢ်တကျိၤဘၣ်အဃိ အအံၤအါကိးအယိာ်, အါကိးအယိာ်ယိာ်မး, အအံၤအါကဟးဃ့ဒီးတၢ်ဆီၣ်တၢ်မၤစၢၤလၢထံဂၤကီၢ်ဂၤ လၢထံဒိၣ်ကီၢ်ဒိၣ်လၢမၤတၢ်ဒုး grant မတၤဒုး grant မတၤဒုး grant တဒူၣ်န့ၣ် ပှၤကညီလၢအဝဲလဲၤမၤစၢၤတၢ်လၢ ဘၣ်ကီဘၣ်ခဲအခီၣ်ထံးတဒူၣ်န့ၣ်, ပနၢ်ပၢၢ်လီၤပှၤတဒူၣ်န့ၣ်ဒုးမၤမၤတပှၢ်, ဘၣ်ဆၣ်သနာ်က့လၢတၢ်ခိၣ်တၢ်နၢ်တဒူၣ်န့ၣ်န့ၣ်, ယကတဲသု, အပှၤကလုာ်စံၣ်လီၤယဲအံၤန့ၣ်ဒီးဝဲအကွဲးပၢပၢ, တဲလၢကမၤစၢၤတဂ့ၤ, န့ၣ်ဒီးဝဲဒၣ်လၢအကွဲးဒံး သုမ့ၢ်တနာ်ယၤဘၣ်န့ၣ်ယါ, သုလဲၤမၤပျးဝဲတၢ်မၤလၢအဝဲသ့ၣ်တၢ်ကရၢကရိကျါ သုသ့ၣ်ညါခဲလၢာ်လီၤ. အဃိန့ၣ် ဝဲစကဲမူတဲတၢ်မ့ၢ်တၢ်တီဒံဧါ, တဲတၢ်လၢအကဲထီၣ်သးလၢအဘၣ်ခဲလၢာ်အဃိန့ၣ်, တနီၤနီၤန့ၣ်ကွၢ်ယၤတမုာ်ဘၣ်. ပှၤကညီလၢအကွၢ်ယၤတမုာ်ဘၣ်တဒူၣ်န့ၣ်နာ်က့, တၢ်တဲလၢယတဲလီၤလၢအဝဲသ့ၣ်ကဃုသ့ၣ်ညါက့ၤ ကဖြေရှင်းက့ၤ, အတအိၣ် အိၣ်ဒၣ်လၢထီဒါယတဲဒၣ်, အဲၣ်ဒိးညံဝဲဒၣ်, ညံလၢတမ့ၢ်လၢအကဲဘျုးကဲဖှိၣ်ဘၣ်တဒူၣ်န့ၣ်, နညံကန့ၢ်ဧါ. ယဲယတဲလီၤတၢ်န့ၣ် ယတဲလီၤလၢကမျၢၢ်တၢ်တူၢ်ဘၣ်ဧဲ, ကမျၢၢ်တူၢ်ဘၣ်အိၣ်မးယါ ကမျၢၢ်ထီၣ်ခး, ကမျၢၢ်မ့ၢ်တတူၢ်ဘၣ် ကမျၢၢ်ကထီၣ်ခးဝဲလဲၣ်. အအံၤတၢ်ဒုးတၢ်ယၤဘၣ်ထဲထဲအံၤ, ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲထဲထဲအံၤ, နသုထံၣ်လၢကွဲၤထူဝ့, နါထံအၢ, အဝဲဒၣ်နွါ, နွါကီၢ်တကီၢ်န့ၣ်, အတဲလီၤတၢ်လၢ social media ဖီခိၣ်ဟ့ၣ်ဂံၢ်ဟ့ၣ်ဘါထံဖိကီၢ်ဖိအိၣ်ဧါ. နမၢဆၣ်ဝဲထံဂၤကီၢ်ဂၤထံဖိကီၢ်ဖိဘၣ်ကီဘၣ်ခဲထဲထဲန့ၣ်, လၢအ KIC တၢ်ကစီၣ်ပူၤန့ၣ် တဲလီၤတၢ်လၢအထုးလံ. ပဝဲဒၣ်ပထံဖိကီၢ်ဖိ ပဟ့ၣ်ဂံၢ်ဟ့ၣ်ဘါသု သုပကမၤလၢအဂ့ၤကတၢၢ်မတၤဒ်လဲၣ်, သုနၢ်ဟူတၢ်ဟ့ၣ်ဂံၢ်ဟ့ၣ်ဘါလၢ ကွဲၤထူဝ့ဘှဲၣ်မဲာ်, မၤဟးပှၤကညီလၢမၤဟးဂီၤပပှၤကညီဖိအတၢ်အိၣ်မူန့ၣ်, အအိၣ်တဘျီဘျီဧါ. သုက့ၤထီၣ်တြီဝဲသုခိၣ်သုနၢ်လၢ ထံဂၤကီၢ်ဂၤအခိၣ်အနၢ်တက့ၢ်. တီနံၤဒၣ်လဲာ်, ဘၣ်ဃးဒီးလၢပယီၤမ့ၢ်ဟဲ interview ဘၣ်ဃးဒီးလၢတၢ်ဂ့ၢ်တၢ်ကျိၤလၢ စ့ယ့မတၤဒုယ့မး, တီနံၤအါထီၣ်ကိာ်ပူၤ မ့မ့ၢ်ဘၣ်ဃးဒီးလၢ ကမျၢၢ်တၢ်ဂ့ၢ်န့ၣ် တီနံၤအါထီၣ်ကိာ်ပူၤပှဲၤဘျီလဲၣ်. ကွဲၤထူဝ့လၢအကဲဒၣ်ကရၢခိၣ်တဂၤ ဟ့ၣ်ဂံၢ်ဟ့ၣ်ဘါကမျၢၢ်လၢဘၣ်ကီဘၣ်ခဲ ပှဲၤဘျီလဲၣ်. ဖုကၠီၤနံၤတဂၤဒီးမး မ့တမ့ၢ်တၢ်ပၢၢ်ဆၢမုၢ်နံၤဘၣ်မး, နမ့ၢ်တထံၣ်ကၢၢ်လိာ်လၢလဲခိၣ်ဘၣ်. အန့ၣ်သုခိၣ်သုနၢ်န့ၣ် အမၤမတၤဒု, အပၢၢ်ဆၢသုကဲလဲၣ်, သုသ့ၣ်ညါ. အဝဲသ့ၣ်န့ၣ်မၤတၢ်ဖျိဖျိဖျါဖျါတဘူၣ်ဘၣ် ခီဖျိလၢအ scam ဝဲဒၣ်အကစၢ်ထံဖိကီၢ်ဖိအဃိန့ၣ်, ဒီးလံၣ်ဝဲလီဝဲအဃိသတးန့ၣ်, ကဘၣ်မၤဝဲဒၣ်လၢတၢ်ဘံၣ်တၢ်ဘၢလီၤ. အအံၤတနံၤညါအံၤ BGF အိးထီၣ်ဒီး ဖဲမဟါက BGF အိးထီၣ်ဒီးတၢ်ဆါဟံၣ်တဖျၢၣ်လံလၢကမျၢၢ်အဂီၢ်, ဖးဒိၣ်ကံ ဖးဒိၣ်ကံ လၢကမျၢၢ်အဂီၢ်, န KNU မၤမတၤဒုလံလဲၣ်. ကဲကဲအံၤ ကၠီၤအဲၣ်နၤလဲၤတ့ထီၣ်မုာ်တၢ်ဆါဟံၣ်တဖျၢၣ်မုာ်, လၢသုးက့လွံၢ်န့ၣ်, လၢတၢ်ဂ့ၢ်မနုၤလီၤ. ကဲသိးဒီးပယီၤသုးမီၤစိရိၤမ့ၢ်ဘၣ်ဒိဘၣ်ထံးန့ၣ်, လဲၤကၠီၤလၢဒဝဲၢ်တၢ်ဆါဟံၣ်မ့ၢ်ဂ့ၤ, လဲၤကၠီၤလၢတၢ်ဆါဟံၣ်မ့ၢ်တချုးန့ၣ် ဟဲကၠီၤဖဲန့ၣ်န့ၣ်, အဝဲသ့ၣ်မၤထီၣ်တၢ်ဆါဟံၣ်န့ၣ် တမ့ၢ်ကမျၢၢ်အဂီၢ်ဘၣ် လၢသုးက့လွံၢ်န့ၣ်, မၤထီၣ်ဝဲတၢ်ဆါဟံၣ်လၢသုးက့လွံၢ်န့ၣ်လၢ စကစ အဂီၢ်. ပှၤတဒူၣ်န့ၣ် တမ့ၢ်ပှၤဂ့ၤဘၣ် ယတဲသု. အအံၤသုဆိကမိၣ်န့ၣ်လီၤ KTLA ဘၣ်အိၣ်လၢတၢ်ပလီၢ်အပူၤလီၤ တဲလၢတၢ်ဒုးကဆူၣ်ထီၣ်. ယဲယၤန့ၣ် ယတခဲဝဲဒၣ်ပှၤကညီလၢဟးအိးထီၣ် Facebook အတူၢ်လီၤ ဟးတဲအၢတဲသီညီဒုန့ၣ် ယတခဲဘၣ်ယဲ. ဖဲကတဲ ဖဲကအဲၣ်ဒ့းထီၣ်တၢ်ဂီၤ ဖဲကမၤ ယတခဲဘၣ်. အမ့ၢ်ဘူၣ်ယၤန့ၣ် အတဲလီၤတၢ်ကဲသိးယၤဘူးလီၤ. အတဘူၣ်ယၤဘၣ်အဃိသတးန့ၣ် အဝဲဒၣ် အတဘူၣ်ယၤဘၣ်အဃိသတးန့ၣ် ဘၣ်ဟးမၤထီၣ်ဝဲဒၣ် ဟးအဲၣ်ဒ့းထီၣ်ဒၣ်ပှၤတၢ်ဂီၤ လၢယတၢ်ဂီၤ ဟးအဲၣ်ဒ့းထီၣ်ဝဲဒၣ် ဘျီ တဘူၣ်ယၤဘၣ်အဃိသတးန့ၣ် ဘၣ်ဟးတဲဝဲဒၣ်လၢတၢ်ချၢလီၤမး. အဃိသတးန့ၣ် ပှၤကညီလၢအဟးသးလၢတၢ်လီၢ်ခံန့ၣ် အခီပညီန့ၣ် အအိၣ်လၢပှၤလီၢ်ခံလီၤ. အဃိန့ၣ် ပတပာ်လၢတၢ်မဲာ်ညါဘၣ်. ပလဲၤလၢတၢ်မဲာ်ညါလံ, ပကဘၣ်နီၢ်စိးပိာ်ဝဲခံလၢ ပကဘၣ်နီၢ်စိးကဒါလီၢ်ခံန့ၣ် အလီၢ်တအိၣ်ဘၣ်. တၢ်တခါန့ၣ် သုကဘၣ်သ့ၣ်ညါ အဃိန့ၣ် သုမ့ၢ်က့ၤကွၢ်က့ၤဝဲဒၣ်ကွဲၤထူဝ့အတၢ်ဖံးတၢ်မၤလၢမုၢ်မဆါတနံၤညါအံၤ, ပတထံၣ်ဘၣ်လၢတၢ်ကဟုကယာ်ထံဖိကီၢ်ဖိတအိၣ်ဘၣ်. ဝံၤန့ၣ် ကၠီၤအဲၣ်နၤသ့ၣ်တဖၣ်န့ၣ် တၢ်ကဟုကယာ်ထံဖိကီၢ်ဖိတအိၣ်ဘၣ်ဆိ, ကဲသိးသုးက့လွံၢ်န့ၣ် ထံဖိကီၢ်ဖိဘၣ်ကီဘၣ်ခဲ ဘၣ်ကီဘၣ်ခဲ, ပှၤကညီလၢကလဲၤလီၤမၤစၢၤတၢ်န့ၣ် ကဘၣ်မ့ၢ်ဝဲဒၣ် သုးက့လွံၢ်ခိၣ်နၢ်အပှၤလီၤ. ပှၤလၢတၢ်ချၢတၢ်ကရၢကရိဟဲလၢတၢ်ချၢတပျဲလီၤဝဲဒၣ်လၢသုးက့လွံၢ်ဟီၣ်ကဝီၤအပူၤဘၣ်. အဘၣ်လဲၣ်. အဝဲသ့ၣ်န့ၣ် အမၤတၢ်န့ၣ် တမ့ၢ်လၢမၤတၢ်မ့ၢ်တၢ်တီဘၣ် သးကိၢ်လၢပှၤကသ့ၣ်ညါဖျိးဝဲသ့ၣ် တၢ်ဖံးတၢ်မၤအဃိန့ၣ် တပျဲလီၤပှၤကညီကလီကလီဘၣ်. အန့ၣ်သုးက့လွံၢ်ထဲထဲန့ၣ် ယၤန့ၣ်မးန့ၣ် ပှၤကလဲၤမၤစၢၤဘၣ်ကီဘၣ်ခဲလီၤ တပျဲဝဲဒၣ်ဘၣ်. နကွၢ်စၢ်မး, အဝဲသ့ၣ်မၤတၢ်မၤလိပျၢ်ဂ့ၤ မတၤဒုဂ့ၤ အသုးမုၢ်သံၣ်ဘိန့ၣ်အိၣ်ပှဲၤထဲလဲၣ်. တၢ်လၢသုးက့လွံၢ်န့ၣ် အသုးမုၢ်သံၣ်ဘိတအိၣ်ဘၣ်. အိၣ်ဒၣ်လၢသုးက့ဃုလီၤ သုးက့ယဲၢ်လဲၤလီၤ သုးက့တၢ သုးက့တၢဟဲထီၣ်တဘျီ ဖဲလၢသုးက့လွံၢ်န့ၣ်, ဘၣ်ဆၣ်သနာ်က့န့ၣ် ဟဲထီၣ်အဂၤ 20 လီၤ. ဝံၤပှၤတဲလၢကဘၣ်လဲၤခးသုးခိၣ်အဲၣ်ခွံန့ၣ် အဝဲသ့ၣ်န့ၣ်ဝံထီၣ်ထၢၣ်က့ၤလီၤ. တၢ်မၤတတဲဆူၣ်မၤဆူၣ်အဝဲသ့ၣ်က့ၤဘၣ်. ဒီးအဝဲသ့ၣ်က့ၤလၢကစၢ်တၢ်လီၢ်မး အဝဲသ့ၣ်တဲဝဲဒၣ်လီၤ. တၢ်လၢသုးက့လွံၢ်န့ၣ် အဘၣ်သးနီၢ် သုးက့နွံနာ်က့အိၣ်တဘျီ ပှၤလဲၤကိးအီၤက့ၤလီၤ. အဝဲသ့ၣ်န့ၣ်ဘၣ်ဟးကိးဒၣ်ပှၤကညီလၢသုးက့ဃၣ်ဃၢၤမး ဟဲဒုးသုးခိၣ်အဲၣ်ခွံ သုဆိကမိၣ်ပျးမး. အန့ၣ်သုဘၣ်သ့ၣ်ညါလၢ ပှၤခံဖုလၢဆၢထၢၣ်လၢ သုးက့ဝဲန့ၣ်န့ၣ် ဖဲလၢတကပၤလၢအဆၢထၢၣ်တၢ်မ့ၢ်တၢ်တီလဲၣ်န့ၣ် အဖျါလီၤဒီး အသုးအါတကပၤဒုးအဆၢထၢၣ်တၢ်မ့ၢ်တၢ်တီဝဲ, အအံၤသုးလၢဒိးထီၣ်ဝဲတၢ်မၤလိလၢအပူၤကွံာ် 3 လါန့ၣ်, သုးသီလဲလဲလီၤ လၢလဲၤထၢန့ၢ်ဆူၣ်လၢသဝီပူၤ, လဲၤထၢန့ၢ်ဆူၣ်လၢပှၤမိၢ်ပှၤပၢ်အိၣ်လဲလဲလီၤ. တကးဒံးဘၣ်န့ၣ် ပှၤသူၣ်က့သးပှၢ်နံၣ် 40 နာ်က့န့ၣ် လဲၤဖီၣ်န့ၢ်ဒၣ်န့ၣ် လဲၤဒိးကဲဝဲဒၣ်သုး, အန့ၣ်ဒ်သိးဒီးမ့ၢ် online လီၤဒီး တၢ်လၢတၢ်ဖံးတၢ်မၤတခါလၢပမၤန့ၣ် တဲနၤ, ပမ့ၢ်တမၤဆူၣ်မၤစီၤဘၣ် ပမ့ၢ်ပၢတၢ်မိၢ်မိၢ်နီၢ်နီၢ်န့ၣ် မတဂၤမးလၢပကဘၣ်လဲၤမၤဆူၣ်မၤစီၤ ဘၣ်လဲၤဃ့ဆူၣ်ဃ့စီၤတအိၣ်ဘၣ်. နမၢစၢ်ကကဲအံၤ အဝဲသ့ၣ်ကိးထီၣ်တၢ်မၤစၢၤ ကမျၢၢ်ထံဖိကီၢ်ဖိလၢအိၣ်လၢထံလီၢ်ကီၢ်ပူၤ အစ့အိၣ်ပှဲၤဘ့ၣ်လဲၣ်ကဆါလီၤပၠးန့ၢ်နၤဒ့ၣ် အဝဲသ့ၣ်မ့ၢ်မၤတၢ်မ့ၢ်တၢ်တီန့ၣ် ခဲခဲန့ၣ် ထံဖိကီၢ်ဖိတၢ်ဆီၣ်ထွဲမၤစၢၤန့ၣ် လၢကဟဲလၢစေတနာန့ၣ် အတအိၣ်ဘၣ်. ဟဲအါလၢဝေဒနာ, ဟဲအါလၢတၢ်သူၣ်တမုာ်သးတမုာ်ဘၣ်အဃိသတးန့ၣ် အဝဲသ့ၣ်ဒုးဒၣ်တအီၣ်မံၤဘၣ်ဒံဧါ. တၢ်လၢတၢ်ဆီၣ်ထွဲမၤစၢၤန့ၣ် ကဘၣ်ဟဲလၢစေတနာ စေတနာတပၣ်န့ၣ် လဲၤတၢ်တတုၤမးတကၠိၢ်ဘၣ်. အအံၤနမၢစၢ်ကွဲၤထူဝ့တၢ်အိၣ်မူအိၣ်မူဝဲလိၤလိၤတီတီယဲတီဒီးလၢ ကလီကီက့ၤကီၢ်သူလ့ၤ, ခိၣ်နၢ်လၢဒုးတၢ်ကကဲအံၤန့ၣ် လီကီက့ၤကီၢ်သူလ့ၤ, သုဒုးလၢပယီၤဂီၢ်တဂ့ၤ, အါထီၣ်ဝဲအကိာ်ပူၤန့ၣ်, ခဲခဲအံၤန့ၣ် အဝဲသ့ၣ်ဘၣ်သးလဲၤလၢ federal မ့ၢ်ဂ့ၤ, လဲၤမၤသကိးလၢအန့ၣ် အဝဲသ့ၣ်စှၤဒံစှၤဂၤတၢ်ဘၣ်သးလီၤ. တမ့ၢ်ကမျၢၢ်ပၢ်ဘၣ်. ခီဖျိလၢတမ့ၢ်ကမျၢၢ်ပၢ်ဘၣ်အဃိသတးန့ၣ် အဝဲသ့ၣ်ဃ့တၢ်ဆီၣ်ထွဲမၤစၢၤပှဲၤဘျီလဲၣ်န့ၣ်, ဘၣ်ဃ့ဆူၣ်မးန့ၢ်ဘၣ်ဝဲ. အဝဲန့ၣ် သွါဘံလ့, ပှၤဟ့ၣ်ပၠး ပှၤဆူၣ်တီပၠးဘျီဒုး ဘၣ်အီၤမ့ၢ်မူၡံမးလဲၣ်. ပှၤသုးက့ယဲၢ်ဟဲက့ၤထီၣ်ဒီဒူၣ် လၢကနၣ်ဃုာ်တၢ်တမုာ်ဘၣ်တဒူၣ်န့ၣ်, တဲဒၣ်သုးက့လွံၢ်နတဘၣ်လဲၤဘၣ်, နလဲၤနကသံလၢတၢ်ဘၣ်စၢၤ, သုးက့လွံၢ်ကဒဲကဒဲန့ၣ် ကျဲၤအီၣ်ထီၣ်ဝဲလိာ်သး ဟဲက့ၤထီၣ်ဒီဒူၣ်တဲနၤ, နသုတဘၣ်ဆိကမိၣ်လၢဖုဘီန့ၣ် ထ့သုးန့ၣ်တဂ့ၤ. ခဲခဲအံၤန့ၣ် ကွဲၤထူဝ့ဘၣ်သးတမျိုး, ကၠီၤအဲၣ်နၤဘၣ်သး, ကၠီၤအဲၣ်နၤလၢကွဲၤထူဝ့တမျိုး, ဖုဘီဒုးဘၣ်သးအီၤဒ်န့ၣ်လၢ ဒုးဖျိးပယီၤ, လၢန့ၣ်တဒူၣ်အီၤဒ်န့ၣ် စံးပှၤယဲ, အဃိသတးန့ၣ် တမ့ၢ်အကနၣ်လိာ်သးဘၣ်ပှၤတဒူၣ်န့ၣ်. နသုတဘၣ်ဆိကမိၣ်လၢပှၤတဒူၣ်န့ၣ် ကနၣ်လိာ်သးအဘျီကဒုးဖျိးပယီၤမုၢ်လၢ်တဂ့ၤ. လဲၤဝဲဒ့ဃံဒ့ဃီဒ့ခံဒ့ဃီယဲယဲန့ၣ်လီၤ. နာ်အီၤယၤ, ယၤယသ့ၣ်ညါတၢ်ကတၢၢ်လီၤ. ခဲခဲအံၤ အဝဲသ့ၣ်လဲၤဝဲန့ၣ်တစဲးတစဲးတစဲးဖိလၢမနုၤလီၤ, ဒ့ခံဒ့ဃီ, ပျၢ်သးမူတအိၣ်, တၢ်ဃူတၢ်ဖိးတအိၣ်, နလဲၤဒ့ဃံဒ့ဃီ နလဲၤအကဖျိဧါ, အကအီၣ်မ့ၤဧါ, မ့ၢ်အီၣ်မ့ၤနာ်က့ ကအီၣ်မ့ၤချ့ချ့ဧါ, ကမျၢၢ်သံလၢာ်မးကအီၣ်မ့ၤလီၤသု။ အအံၤန့ၣ် ဘၣ်ကီဘၣ်ခဲထံၣ်ယဲယဲ, ဘၣ်သ့ၣ်ဘၣ်ကီဘၣ်ခဲဒဲကဝီၤကအိၣ်ထီၣ်လၢသီတဖျၢၣ်ဒီး, ဘၣ်ဒီးနီတနံၣ်ဒီး မၤလၤကပီၤဒီး ဘၣ်ကီဘၣ်ခဲမုၢ်နံၤဒီး, မၤလၤကပီၤကံကံကကဲ, နံၤပၠးအ့ပၠး သူၣ်ဖှံသးညီလၢသုအိၣ်လၢဒဲကဝီၤပူၤမုာ်န့ၣ်, သုအိၣ်လၢဒဲကဝီၤပူၤတဒူၣ်နာ်က့နီၢ်န့ၣ် သုကြၢး pressure ဝဲဒၣ် နသုခိၣ်နၢ်က့ သုအိၣ်လၢပှၤထံပှၤကီၢ်အီၤဒ်န့ၣ် သုကဟးထၢစပြဲးပူၤမးန့ၣ်တန့ၢ်ဘၣ်. သုကလဲၤထီၣ်တၢ်ချၢတန့ၢ်ဘၣ်. သုကမၤတၢ်တမံတၢ်ခွဲးတၢ်ယာ်တအိၣ်ဘၣ်. နတၢ်အိၣ်မူသံလံဒီး, နအိၣ်တၢ်လီၢ်တၢ်ကျဲလၢနအိၣ်လၢနတၢ်ခွဲးတၢ်ယာ်ဒ်သိးဒီးကမျၢၢ်တဂၤ, နမ့ၢ်တဒိးန့ၢ်ဘၣ်ဘၣ်န့ၣ် နတၢ်အိၣ်မူအတအိၣ်လၢၤဘၣ်. နတၢ်အိၣ်မူန့ၣ် အသံလံ အိၣ်တ့ၢ်က့ၤနကစၢ်ဒၣ်လီၤ, နကစၢ်လီၤလၢအတသံဒံးဘၣ်န့ၣ်. မ့မ့ၢ်လၢ live န့ၣ် သံလၢအထုးလံ. နကွၢ်စၢ်ပှၤကညီလၢအိၣ်လၢဒဲကဝီၤပူၤန့ၣ် အတၢ်အိၣ်မူသံလၢာ်လံ လၢတဖံးတမၤဘၣ်တဒူၣ်န့ၣ်, လဲၤတန့ၢ်က့ၤတန့ၢ်, ဘၣ်အိၣ်ဖဲန့ၣ်, မ့ၢ်အီထံဒီးမူဒံးဒီး, မ့ၢ်အီဘၣ်မ့ၤတနံၤတဘျီမူဒံးဒီး, တၢ်မၤသးလၢတၢ်အိၣ်မူလၢကဲသိးလၢ live န့ၣ် တအိၣ်လၢၤဘၣ်. န future နဖိလၢအခါဆူညါနာ်က့ ဒိၣ်ထီၣ်ဖဲန့ၣ်အိၣ်ဖဲန့ၣ်, လဲၤက့ၤတၢ်န့ၣ်တၢ်ဂီၤခိၣ်မ့ၢ်တအိၣ်ဘၣ်, နကလဲၤန့ၢ်တၢ်ခွဲးတၢ်ယာ်ဖဲလဲၣ်. နကဲပှၤကညီတဂၤ, နကမၤသံဝဲနတၢ်အိၣ်မူယဲန့ၣ်လၢ်. အအံၤကဲသုအိၣ်ပာ်လၢဒဲကဝီၤပူၤနံၣ် 30 တနီၤ 40 တနီၤလံ. လၢသုဒံၣ်သုဖိခါဆူညါ next generation မ့ၢ်ဂ့ၤန့ၣ်, သုကပာ်သံအတၢ်အိၣ်မူလၢဒဲကဝီၤပူၤယဲန့ၣ်လၢ်. သုတဒိးမူဒိးဂဲၤထီၣ်ဝဲဒၣ်တၢ်အိၣ်မူတဒူၣ်န့ၣ်လၢၤယၤ. ပဝဲဒၣ်ပလိၣ်ဘၣ်ခိၣ်နၢ်လၢခါဆူညါတမ့ၢ်ပဂီၢ်ဘၣ်. ပလိၣ်ဘၣ်ခိၣ်နၢ်ခါဆူ, ပလိၣ်ဘၣ်ခိၣ်နၢ်လၢတၢ်မ့ၢ်တၢ်တီန့ၣ် ခါဆူညါအဂီၢ်န့ၣ်, လၢဖိဒံဖိသၣ်လၢခါဆူညါကဒိၣ်ထီၣ်အဂီၢ်, တစိၤစိၤဒီး အိၣ်ဖဲဒုက္ခသည်ပူၤ, တၢ်အိၣ်မူသံဖဲဒုက္ခသည်ပူၤ, ဟဲလီၤဒီးအိၣ်မူသံဖဲန့ၣ်, ဝဲန့ၣ်နပာ်လီၤသးလၢနကဲပှၤကညီတဂၤတသ့လၢၤဘၣ်. နကဲပှၤတကလုာ်တသ့လၢၤဘၣ်. နကဲဝဲဒၣ်ပှၤကညီလၢထံလီၢ်ကီၢ်နာ်က့ နပာ်လီၤသးတသ့လၢၤဘၣ်. သံလံဒဲး, တၢ်အိၣ်မူသံလံဧါ. ပှၤကညီလၢအိၣ်ဒဲကဝီၤပူၤယံၤ, ဟးဖျိက့ၤဖျိရ့လၢယိၤန့ၣ်တဒူၣ်န့ၣ်ဒီး ဟးယီၤလဲၤယီၤလဲၤဒီး တၢ်အိၣ်မူဒီး အိၣ်ဝဲဒၣ်တသီသီတသီသီ, လၢမၤတလဲၤတသ့က့ၤတသ့တန့ၢ်တၢ်ခွဲးတၢ်ယာ်ဘၣ်တဒူၣ်န့ၣ် တၢ်အိၣ်မူဝဲန့ၣ်, ပတလီၤကီထံၣ်ဝဲဒၣ်ဖိဒံဖိသၣ်လၢခါဆူညါ အကဒိၣ်ထီၣ်ဒ်န့ၣ်လၢၤဘၣ်. ပလီၤကီထံၣ်ဖိဒံဖိသၣ်လၢခါဆူညါလၢကဒိၣ်ထီၣ်လၢ အိၣ်ဒီးကစၢ်ထံကစၢ်ကီၢ်, ထီၣ်ကၠိလၢကစၢ်ကီၢ်, လဲၤပှဲၤကၠိလၢသးဝံၣ်ပှၤကညီ, ကညီဒီကလုာ်အတၢ်သးဝံၣ် အဝဲန့ၣ်န့ၣ် ပလိၣ်ဘၣ်က့ၤဝဲဒၣ် လၢဖိသၣ်ခါဆူညါ, အဃိန့ၣ် ပဘၣ်တဲဝဲဒၣ်တဘှဲၣ်မဲာ်, နါထံအၢ ကျီၢ်ဖးကွဲၤထူဝ့တဒုန့ၣ် ကိးနံၤဒဲးလီၤ. ပှၤကညီလၢအမၤဟးဂီၤဝဲဒၣ် ကီၢ်သူလ့ၤန့ၣ် အိၣ်ဝဲဒၣ်ကွဲၤထူဝ့ တၢ်ဒိၣ်မူ ဒ်ကွဲၤ ထူထူလ့န့ၣ် အၢကတၢၢ်လီၤ. ခဲကဲဆိက့လံအသးပှၢ်ဘျီ မၤအၢမၤသီတၢ်အါတလၢန့ၣ် ယီၤနံၤန့ၣ် တမ့ၢ်လၢအၢထဲန့ၣ်ထၢဘၣ်. ယီၤနံၤန့ၣ် လၢညါခါန့ၣ် အပျုၢ်ဝဲလံအီၤလီၤ. တမ့ၢ်လၢဟးမၤအၢမၤသီ ဟးတီၢ်သံတီၢ်ဘှါညီ အတအိၣ်ထဲန့ၣ်ထၢဘၣ်. တၢ်မ့ၢ်သး ခဲခဲအံၤဒီး ခီဖျိလၢ အရှဲးဝၤအိၣ်တစဲးဒီး ပှၤသူအီၣ်က့ၤအမံၤဘျီ ပှၤမၤအီၣ်က့ၤဝဲတၢ်ပၢၢ်ဆၢန့ၣ် အအံၤလၢ PC တကပၤန့ၣ် အ့ၣ်လီၤပၠးသးဒ့ လၢတၢ်ခိတၢ်သွဲ နၤအီၣ်အါ ယၤအီၣ်အါ အန့ၣ်မတၤတဂၤဘၣ်ဟ့ၣ်သုလီၤ ကမျၢၢ် အကမျၢၢ်တဒူၣ်န့ၣ်သံလၢာ်လီၤ ယတဲနၤ. အဃိသတးန့ၣ် KNU န့ၣ် အမ့ၢ်ပာ်ဆံး KTLA အပာ်ဆံးပှၤကညီလၢဖီၣ်စုကဝဲၤလီၤဖးဒူၣ်န့ၣ် ကိးဖုဒဲးလီၤ. အမ့ၢ်တဘၣ်သးက့ၤပာ်ဖှိၣ်ဒၣ်ပှၤတဒူၣ်န့ၣ်ဘၣ်, အဝဲသ့ၣ်တဆီၣ်လီၤအသးဘၣ်န့ၣ် အတၢ်ပၢၢ်ဆၢန့ၣ် နီၢ်ခါဆူညါနံၣ် 100 တအီမံၤဘၣ်. လၢအဝဲသ့ၣ်တဲသ့ဝဲ ပှၤလၢ PC န့ၣ် အ့စ့, ပှၤလၢ BGF အ့စ့, ပှၤလၢ DKB အ့စ့, အဘၣ်ပၠးသုလၢ တၢ်မဲာ်ညါလီၤ. လီၢ်ခံန့ၣ် no, မတဂၤမးတပိာ်အဝဲသ့ၣ်ခံဘၣ်. ဘၣ်လဲၣ်, အဝဲသ့ၣ်န့ၣ် တဲတမျိုးမၤတမျိုး ပှၤသ့ၣ်ညါအဂ့ၢ် နသုဆိကမိၣ်န့ၣ် အပှၤကလုာ်မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်ကဆၢထၢၣ်လၢအပှၤကလုာ်န့ၣ်, အပျံၤလီၤအသးဖဲန့ၣ်, အမံတန့ၢ်ဘၣ်ဖဲန့ၣ်, ဘၣ်အီမံသးလၢသ့ဒံးအကွဲၤထူဝ့န့ၣ်. အဃိန့ၣ် ခိၣ်နၢ်န့ၣ် ပမ့ၢ်တဆီတလဲဘၣ်န့ၣ် မုၢ်မဆါတနံၤညါန့ၣ် ပထံပကီၢ်ကလဲၤန့ၢ်က့ၤလၢကျဲမနုၤလဲၣ်. သုတဘၣ်ဆိကမိၣ်လၢဒးဘီဒုးဒၣ်ဖျဲးပကန့ၢ်လီၤ. ဒးဘီန့ၣ် အစစ်ရေး နိုင်ငံရေးန့ၣ် အကျၢၤဝဲဒၣ်ထဲလဲၣ်. လၢသူတသ့ဘၣ်ဒုးတမ့ၢ်ဘၣ်, သူသ့. လၢအကကျၢၤထဲသိးလၢပကဘၣ်ပာ်ဂံၢ်ပာ်ဘါအီၤလၢ ထံကီၢ်ဒီတဘ့ၣ်န့ၣ် အက့ၢ်အကီတအိၣ်ဘၣ်. အဃိန့ၣ် ပလိၣ်ဘၣ်ဒၣ် KNU န့ၣ် မၤဂ့ၤထီၣ်က့ၤသး, ဆီၣ်လီၤက့ၤသး, ကိးဖှိၣ်က့ၤအပှၤဖီၣ်စုကဝဲၤဖိကိးဖုဒဲး, ဝံၤမး အထံဖိကီၢ်ဖိန့ၣ် ကဖှိၣ်လီၤ. နကဒုးန့ၢ်ထံဒုးန့ၢ်ကီၢ်, ပှၤဖီၣ်စုကဝဲၤဒီးလီၤမုၢ်လီၤဖး, နကမျၢၢ်အီၤဒီးလီၤမုၢ်လီၤဖး, နကလဲၤဒုးန့ၢ်မတၤဒုလဲၣ်. နမၤတၢ်ကန့ၢ်ဧါ. အန့ၣ်တၢ်အၢမိၢ်သ့ၣ်တဒူၣ်န့ၣ်တကျၢၤဘၣ်, ကျၢၤလၢဆါတၢ်တိၢ် မၤစှၤသုးဖိလၢ 20 30, ဘၣ်ဒ်န့ၣ် ဟးကွၢ်လီၤလၢမၤတၢ်ပၢၢ်ဆၢ, တၢ်လၢပှၤမၤတၢ်ပၢၢ်ဆၢန့ၣ် ပှၤကဘၣ်သ့ၣ်ညါဝဲဒၣ် တၢ်ပၢၢ်ဆၢအခီပညီ. တမ့ၢ်လၢ အားပေးပါဦး ပြည်သူတို့ရေ, အားပေးပါဦး, ဘၣ်ဒ်န့ၣ် ပြည်သူအီၤဒ်န့ၣ် ဆိကမိၣ်လၢအတၢ်ပၢၢ်ဆၢအဂီၢ်အဃိန့ၣ် လဲၤအားပေး ဝံၤလၢမၤစၢၤန့ၣ် ပတတဲနၤဘၣ်, မၤစၢၤခီ တၢ်ဖံးတၢ်မၤန့ၣ် ပပှၤကညီဖိန့ၣ် ဘၣ်မၤသကိးတၢ်ဘၣ်မၤစၢၤလီၤ. ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါပဲာ်ထံနီၤဖးတၢ်လၢပမၤန့ၣ် မ့ၢ်ပဦးစားပေးမတၤတဂၤလဲၣ်. တၢ်လၢပဆီၣ်ထွဲတခါမ့ၢ်ကမၣ်န့ၣ်, ဒ်သိးဒီးသုပၢဒီးသုပှၤကလုာ်လၢကုၢ်အလီၢ်တစိၤလၢသုသးလၢ မုၢ်မဆါတနံၤညါအံၤလီၤ. တၢ်ဒုးလၢပပှၤကညီဖိအဂီၢ်န့ၣ် လီၢ်ခံကတၢၢ်လၢ တၢ်ဒုးဝဲအံၤလီၤ. တဘျီအံၤလီၤ. နီတဘျီတအိၣ်လၢၤဘၣ်. သုမ့ၢ်တနာ်အီၤယၤန့ၣ် အိၣ်ခိးကွၢ်. မ့မ့ၢ်မ့ၢ်အိၣ်န့ၣ် နီတဘျီတန့ၢ်ယၤ, နီတဘျီန့ၣ်မး, လၢတၢ်သွၣ်ခိၣ်န့ၣ် မ့မ့ၢ်ခိၣ်နၢ်လၢလၢ အဲၣ်အပှၤကလုာ်တဒူၣ်န့ၣ်မး, ဟးမၤမျက်နှာငယ်လိာ်သးလၢယိၤမဲာ်ညါ, ဟးတဲလိာ်သးကညီၤက့ၤသးလၢယိၤမဲာ်ညါ, ဖဲန့ၣ်ယ့ၢ်ပူၤန့ၣ် က့ၤလၢဟံၣ်န့ၣ်မုၢ်ဟါတၢ်ခံး, ဟးမၤစၢၤက့ၤအပှၤကလုာ်ဘၣ်ကီဘၣ်ခဲ, ပှၤတဒူၣ်န့ၣ်ခီဒုန့ၣ်, ယွၤတၢ်န့ၢ်သါ ပှၤတဒူၣ်န့ၣ်နာ်က့ တမ့ၢ်လၢအကဲသထ့, အစံးပှၤယိၤတမ့ၢ်, ဖဲလၢမၤဝဲန့ၢ်တမျး, ဝံသးစူၤယိၤန့ၢ်တမျးန့ၣ်ဒီး အပှၤကလုာ်အိၣ်ကဒုဘၣ်တစဲးတမှဲၤဖိ, ဘၣ်ဆၣ်သနာ်က့န့ၣ် ပမၤထဲထဲန့ၣ်န့ၣ် ပှၤတဒူၣ်န့ၣ်မၤန့ၢ်ဝဲထဲထဲန့ၣ်န့ၣ် ခိၣ်နၢ်န့ၣ်, ယပှၤကမျၢၢ်ကဒဲကဒဲဆီၣ်ထွဲမၤစၢၤလိာ်သးမုၢ်, ယၤ ယမူဒါန့ၣ် ယမ့ၢ်တၢ်တခါအံၤအဃိန့ၣ် ယကဘၣ်မၤဒ်လဲၣ်န့ၣ်, ပၢနုာ်အီၤလၢသုးခိၣ်နူာ်ကိးပူၤသၢ သုတပၢနုာ်, ပၢနုာ်လၢအစံးဘှါယ့, ပၢနုာ်လၢအဒံၣ်အဖိကကဲထီၣ်ဘၣ်ကုၢ်, ပၢနုာ်လၢအဒံၣ်အဖိကဖှီၣ်လီၤယာ်လီၤ. အဝဲန့ၣ်န့ၣ် သုတဲလိာ်သးလၢသုမၤတၢ်ပၢဆှၢ, လီၤမဲာ်ဆှးအံၤတဲသု, မ့မ့ၢ်ယကဲကွဲၤထူဝ့, ယကၠီၣ်လီၤယကိာ်လၢအထုးလံ ယတအိၣ်မူလၢၤဘၣ်. ယမ့ၢ်ကဲဘၣ်လၢအဖိအမါ, အဒံၣ်အဖိမး, ပၢ်ဧၢ, နတၢ်အံၤဒုး နမၤတၢ်တဘၣ်ဖးဂၤဃ့လံ ပှၤတဲနၤ, ယဟးလၢပှၤကျါမးတဘူၣ်ဘၣ်. ယမ့ၢ်ကဲကွဲၤထူဝ့အဒံၣ်အဖိတဒူၣ်န့ၣ် လၢအလံၤတဒူၣ်န့ၣ်မး ယတဟးနီၣ်ဆိလၢပှၤမဲာ်ညါလၢၤဘၣ် ယတဲနၤ. ယကမဲာ်ဆှးကဒါလၢယပှၤကညီဖိ, ယကမဲာ်ဆှးကဒါလၢယပှၤကလုာ်, လၢအမ့ၢ်ဝဲဒၣ်ယပၢ်အဃိ, ယဖုအဃိ, ယဝၤအဃိ တၢ်ဖံးတၢ်မၤ အဃိန့ၣ် တၢ်တဲကဲသိးဒီးပတဲအံၤန့ၣ်, ပှၤကဟဲထီဒါဝဲလၢကျဲမနုၤတဘိလဲၣ်. ပှၤလၢထီဒါပှၤန့ၣ် အမၤန့ၢ်ဒုၣ်ဒါတၢ်မၤလီၤ. တၢ်သးပှၤကညီတနီၤန့ၣ် တမ့ၢ်လၢအထီဒါယၤလၢယတၢ်စံးတၢ်ကတိၤဘၣ်. အထီဒါယၤလၢပှၤအါပ့ယၤဟီလီၤ. ကမျၢၢ်တၢ်တူၢ်ဘၣ် ပတဲကမျၢၢ်တၢ်တူၢ်ဘၣ်န့ၣ် ပှၤတူၢ်လိာ်ကိးဂၤဒဲးလီၤ. နမ့ၢ်က့ၤကွၢ်က့ၤ BGF န့ၣ် မၤ federal န့ၣ်, BGF မၤ federal ဖးယံာ်လံ. နကွၢ်စၢ် BGF ထံဖိကီၢ်ဖိန့ၣ် ဘၣ်လဲၤစံၣ်တမှံအိၣ်ဖဲလဲၣ်. အ့စ့လီၤ အိၣ်လၢဝ့ၢ်ပူၤ. န KNU န့ၣ် ကမၤ federal, အပှၤကလုာ်စံၣ်လဲလိာ်, အပိၢ်စၢ်မနုၤလဲၣ်. မၤ federal ဒီး နပှၤကလုာ်စံၣ်တဘၢဘၢန့ၣ်, ဒီးဘၣ်ကီဘၣ်ခဲအီၤဒီး တကကွဲၢ်ဘျဲၣ်လံန့ၣ် ကအါထီၣ်ပၠးခံကကွဲၢ်န့ၣ်, အဝဲန့ၣ် ပပှၤကညီဖိန့ၣ် ပတဘၣ်လိၣ်ဆိကမိၣ်လၢအဂ့ၢ်လၢၤဘၣ်. ခဲခဲန့ၣ် ကမျၢၢ်တကကိးကမျၢၢ်နာ်က့န့ၣ် ကမၤစၢၤလိာ်သးတန့ၢ်ဒ်သိးလၢညါခါလၢၤဘၣ်. အဘၣ်လဲၣ်, ဘၣ်ကီဘၣ်ခဲအါ, အဆွေမျိုးလၢလၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ်, မၤစၢၤကဒါ ဆွေမျိုးလၢဘၣ်ကီဘၣ်ခဲလၢထံလီၢ်ကီၢ်ပူၤယ့လီၤ. အဃိန့ၣ် ပှၤကညီလၢဆွေမျိုးတအိၣ်ဘၣ်ဒူၣ်န့ၣ်နး, လၢအနးအဖီခိၣ်န့ၣ်ဒီး ပှၤဝဲတဒူၣ်နာ်က့ မၤစၢၤဆွေမျိုးန့ၣ်ဒီး ကမၤစၢၤပှၤကညီလၢအဂၤမၤစၢၤဝဲတန့ၢ်လၢၤက့ဘၣ်. ဒီးခိၣ်နၢ်ဟီဒ်န့ၣ် အတၢ်အိၣ်မူအီၤဒီးအိၣ်မူလီၢ်လီၢ်လီၤ. အဃိန့ၣ်တဲသု, ပှၤကတဲသုလၢဖိးလီၤဖျၢၣ်လၢ 20 ဂ့ၤ 30 ဂ့ၤလၢက, သုကဘၣ်သ့ၣ်ညါတခါလၢ သုတဲလၢသုးခိၣ်ဒးဘီန့ၣ် ဒုးတၢ်ဖျဲးကတၢၢ်လီၤ. အဲၣ်စ့ဝါဒုးတၢ်ဖျဲးကတၢၢ်လီၤ. စီၤကီၢ်ဒုးတၢ်ဖျဲး, ပှၤသၢဂၤန့ၣ်အိၣ်လၢသုးက့ဃုကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် သုးက့ဃုန့ၣ် တၢ်ဒုးတနံၣ်ဘျဲၣ်ခံနံၣ်န့ၣ် အဝဲသ့ၣ်မၤဝဲဒၣ်မတၤဒုးလဲၤထီၣ်လဲၤထီန့ၢ်လဲၣ်. က့ၤကွၢ်ကဒါ သးပ့ၤနီၣ်ဝဲသုးက့လၢအဃၣ်ဃၢၤန့ၣ်, အန့ၣ်မးန့ၣ် ကီၢ်သူလ့ၤအပူၤန့ၣ် သုပာ်ဝဲဒၣ်သုးခိၣ်သၢဂၤန့ၣ်န့ၣ် number one လီၤ. အမၤမတၤဒုးန့ၢ်လံလဲၣ်. အဝဲန့ၣ်သုကဘၣ်သ့ၣ်ညါလၢ ပဝဲဒၣ် ပပှၤကညီဖိန့ၣ် အစးထီၣ်ဝဲဒၣ်တၢ်ပၢၢ်ဆၢခဲခဲအံၤလီၤ. ပစးထီၣ်က့ၤတၢ်ပၢၢ်ဆၢခဲန့ၣ် ပလိၣ်ဘၣ်မတၤဒ်လဲၣ်. ခိၣ်နၢ်ကဘၣ်ဃူဘၣ်ဖိးဒီး ကမျၢၢ်နာ်က့ကဘၣ်က့ၤဃူဘၣ်ဖိးဒီး ကဘၣ်ဆီၣ်ထွဲဝဲဒၣ်သုးမုၢ်သံၣ်ဘိတဖုဃီလီၤ. ဝံၤန့ၣ်ခဲခဲအံၤန့ၣ် ဘၣ်သးလဲၤဒုးတၢ်, တဘၣ်သးကိးလီၤသးလၢန့ၣ်တဖုလၢန့ၣ်တဖုဘၣ်, ဘၣ်သးလဲၤမၤမၤသးတဂၤတဒူၣ်တထၢ, ဝဲန့ၣ်န့ၣ်န့ၣ် တၢ်ဒုးဝဲတၢ်ဒုးလၢလီၢ်ခံကတၢၢ်တဘျီဒီး မ့ၢ်တအီၣ်မ့ၤဘၣ်ဒီး လၢသုဃိသုတၢ်ပာ်တၢ်ထီသးအဃိန့ၣ်, အဝဲန့ၣ် လဲၤအါလီၤက့ၤနသုစုကဝဲၤလၢအဝဲဒၣ်နဲၣ်ဘံၣ်ဒီးန့ၣ် အကမျၢၢ်စံၣ်န့ၣ် အဖျါသိးအဝဲသ့ၣ်မဲာ်သၣ်ချံဘျီၣ်န့ၣ်, ယတတဲလၢခိၣ်နၢ်လၢအဂ့ၤတဒူၣ်န့ၣ်ဘၣ်. ခိၣ်နၢ်လၢအဂ့ၤတဒူၣ်န့ၣ်ဒုး မၤတပှၢ်န့ၣ် တုၤလၢဖိမါတဝ့ၤမးအိၣ်ဒံး, ယထံၣ်ဘၣ်လီၤ. နကွဲးလဲၤထီၣ်မးတဂ့ၤန့ၢ်ဘၣ်ကၠီ. ပပှၤကလုာ်မ့ၢ်ဘၣ်ကီဘၣ်ခဲကဲဒုး ယဆၢမုၢ်လၢ်လၢ ခိၣ်နၢ်ဒုးကအိးထီၣ်က့ၤမဲာ်သၣ်, မဲာ်သၣ်ချံလၢအတထံၣ်တၢ်ဘၣ်, အမ့ၢ်ဘၢလၢသုမဲာ်ဘှံးန့ၣ် ထိးဂ့ၤသုမဲာ်ဘှံး, သုနၢ်အ့ၣ်သုမ့ၢ်အိၣ်န့ၣ် ခွဲးဖျိးထီၣ်က့ၤ, အခါတုၤလံ, အခါတုၤလၢကွဲၤထူဝ့ကဘၣ်က့ၤမံက့ၤဂဲၤလံ, အခါတုၤလၢ Johnny နာ်က့ကဘၣ်မံကဘၣ်ဂဲၤလံ, အခါတုၤလၢခိၣ်နၢ်လၢတဂ့ၤတဝါတဒူၣ်န့ၣ် အကဘၣ်က့ၤအိၣ်လၢအကစၢ်တၢ်လီၢ်တၢ်ကျဲလံ. တလိၣ်အိၣ်လၢလီၢ်ခၢၣ်သး, တလိၣ်အိၣ်လၢကညီတၢ်ပၢၢ်ဆၢအပူၤဘၣ်. အဘျုးတအိၣ်ဘၣ်. အအံၤ KNU န့ၣ် အဝဲဆီတလဲအခိၣ်အနၢ်မးသးတတိၤ, မ့ၢ်ဆီတလဲအခိၣ်အနၢ်တအီၣ်ဘၣ်လၢၤ, အဝဲန့ၣ်ဝံၤလံယၤ. သုးက့နွံကဲစံၣ်လံ, သုးက့ဃုန့ၣ် လဲၣ်ထံကျိကပၤန့ၣ် တနံၣ်ဘျဲၣ်လံ, တက့ၤဘၣ်ဒံးဘၣ်. သုးက့ယဲၢ်, သဝီလီၤပှီၢ် မတၤဒုလီၤပှီၢ် တၢ်ခဲလၢာ်ခဲဆ့လီၤပှီၢ်လၢာ်လံ, က့ၤတသ့လဲၤတသ့ဒံးဘၣ်. သုးက့တၢ, စံၣ်ပယီၤတဒူၣ်န့ၣ် အိၣ်လၢလ့ကိပူၤန့ၣ် က့ၤဟံၣ်တဘူၣ်ဘၣ်, ကဘီယူၤဟဲ. သုးက့သၢ, သုးရ့ၣ်ခွံတဘ့ၣ်န့ၣ်န့ၣ် သူတသ့ဘၣ်, ကမျၢၢ်န့ၣ်ဘၣ်ကီဘၣ်ခဲ. မ့မ့ၢ်ထဲထဲန့ၣ်လံဒီး နသုတၢ်ဆီၣ်လီၤသးလၢတဖုဒီးတဖုမ့ၢ်တအိၣ်ဘၣ်, သုတပာ်ဖှိၣ်ဂ့ၤသုကမျၢၢ်ဘၣ်, သုဒုးဒုၣ်ဒါတန့ၢ်နီတခီခီဘၣ်, သ့ၣ်ညါ. ယၤန့ၣ်မ့ၢ် ပှၤကညီလၢဟဲဒီသကိးလၢယၤတဒူၣ် တဟဲဆှၢန့ၢ်ကြီယၤတၢ်ကစီၣ်ဘၣ်. ပှၤကညီတနီၤနီၤန့ၣ် ဟးကွၢ်တၢ်လၢမတၤတဂၤလဲၤစဲးစကဲမူတၢ်ကစီၣ်လဲၣ်. အဝဲဒၣ် မတၤတဂၤလဲၤစဲးစကဲမူတၢ်ကစီၣ်လဲၣ်. ဝံၤန့ၣ်အီၤ ပှၤတဂၤအိၣ်သုးက့တၢဒုး ကဘၣ်မ့ၢ်ပှၤတဂၤလီၤ ဟဲဆှၢန့ၢ်စကဲမူတၢ်ကစီၣ် ဟဲအါပ့စကဲမူ. ဘၣ်ဒီးပှၤတဂၤအံၤအိၣ်သုးက့ယဲၢ်ဒုး ကဘၣ်မ့ၢ်ပှၤတဂၤအံၤလီၤ တၢ်အိၣ်သုးက့ယဲၢ်ဒုး အဝဲဟဲအါပ့စကဲမူ. အနီၢ်ကီၢ်န့ၣ် ပှၤကညီလၢဟဲကွဲးန့ၢ်ယၤ comment ဟဲ like ယၤတဒူၣ်န့ၣ် ဟဲဆှၢန့ၢ်ယၤတၢ်ကစီၣ်နီတဂၤဘၣ်. ပှၤဆှၢန့ၢ်ယၤတၢ်ကစီၣ်န့ၣ် အိၣ်ဒၣ်ဝဲလၢ အဝဲဒၣ် အ privacy ဒၣ်ဝဲလီၤ. ဒီးသုတဘၣ်ဆိကမိၣ်လၢပှၤဆှၢန့ၢ်ယၤတၢ်ကစီၣ်န့ၣ် ပှၤကညီလၢ ပှၤကညီလၢဟဲဆှၢန့ၢ်အတၢ်ကစီၣ်န့ၣ် တမ့ၢ်နီၢ်ဆိလၢအဖိဒံဖိသၣ်ဘၣ်ယၤန့ၣ် ခိၣ်နၢ်လၢအဝဲသ့ၣ်ကစၢ်ကျါတနီၤနီၤန့ၣ် တူၢ်တသ့တူၢ်တဘၣ်လၢၤဘၣ်န့ၣ် မ့ၢ်ယဖးဖျါထီၣ်န့ၢ်က့ၤ အဝဲသ့ၣ် ပကတဲလဲၣ် အတၢ်တူၢ်ဘၣ်ခီၣ်ဘၣ် ကဲသိးဒီးပှၤကညီတနီၤတဲလၢ အဝဲဒၣ်ပှၤကညီမ့ၢ်အိၣ်လၢသုးက့တၢ တၢ်အုးမိၢ်တဒုန့ၣ် တၢ်အုးမိၢ်နီၢ်သုးက့တၢတဒုန့ၣ် ပှၤကညီမ့ၢ်သုလဲၤ comment စကဲမူ သုလဲၤအါပ့စကဲမူန့ၣ် သုက့ၤလီၤလၢသုးက့တၢမ့ၢ်ဘူၣ်က့ၤလီၤဝဲဒံး ပှၤဟဲဆှၢန့ၢ်တၢ်ကစီၣ်န့ၣ် တဘၣ် ပှၤဟဲ comment အတဒူၣ်န့ၣ် တပာ်နီတဂၤဘၣ်. ပဝဲဒၣ်ပတဲ KNU ခိၣ်နၢ်န့ၣ်မး ပတတဲလၢအဂ့ၤတဒူၣ်န့ၣ်ဘၣ်. ပတဲလၢအအၢတဒူၣ်န့ၣ်လီၤ. ခီဖျိလၢအအၢတဒူၣ်န့ၣ်အဃိန့ၣ် အဂ့ၤတဒူၣ်န့ၣ် မၤတၢ်တဘူၣ်ဘၣ်. အဘၣ်လီၤ အပျံၤအကသံ. အဃိန့ၣ် ဝဲဒၣ်ပတဲတၢ်န့ၣ် ပတဲတၢ်လၢ ပပှၤကလုာ်န့ၣ် ကက့ၤအိၣ်ဃူအိၣ်ဖိးက့ၤ ဝံၤန့ၣ် ပပှၤကလုာ်ဖီၣ်စုကဝဲၤမ့ၢ်အိၣ်ဃူအိၣ်ဖိးမး ပပှၤသုးမုၢ်သံၣ်ဘိန့ၣ် တၢ်လၢတၢ်ပှဲၤကအိၣ်လီၤအီၤ အတမ့ၢ်ယၤ ကမျၢၢ်လၢအဲၣ်ဘၣ်ဘိးဆံၣ်သူးန့ၣ် ကအဲၣ်ဘၣ်ဘိးဆံၣ်သူးလီၤ. အကလူးဘိးဆံၣ်သူးလီၤ တဟဲမၤစၢၤ KNU ဘၣ်, အတမၤစၢၤ KTLA ဘၣ်, တမၤစၢၤ BGF ဘၣ်. ပှၤကညီလၢအဲၣ်ဒိး DKBA ဒီး ကမၤစၢၤ DKBA လီၤ. အတမၤစၢၤဒီးပှၤဖီၣ်စုကဝဲၤဖိလၢခါဃၢၤကံဘၣ်. PC ဒီးကမၤစၢၤ PC လီၤ. KTLA အပှၤဒီး KTLA အပှၤ, ပှၤကညီလၢစဲးဒီးဖုနဒါဒီး ကဆီၣ်ထွဲ KTLA လီၤ. ပှၤကညီလၢအစဲးဒီးကွဲၤထူဝ့ဒီး ကဆီၣ်ထွဲ KNU လီၤ. Okay, okay. အဃိသတးန့ၣ် နဒုးန့ၢ်ထံကီၢ်တဘ့ၣ်လီၤ. နကမျၢၢ်န့ၣ်အိၣ်ဃုဖုန့ၣ် နကလဲၤဒုးန့ၢ်လၢကျဲမတၤဒုတဘိလဲၣ်, နကနၢၤဒုၣ်ဒါ နီတခီခီဘၣ်. အဃိန့ၣ် နကလဲၤတဲ KTLA န့ၣ် ကဲန့ၣ်ကဲန့ၣ် BGF န့ၣ် ဟးမၤဟးဂီၤအပှၤကလုာ်သုးသ့ၣ်လၤကပီၤ အ DKBA န့ၣ် မတၤဒုမနုၤ, အ PC န့ၣ် မတၤဒုမနုၤ, သုမ့ၢ်က့ၤကွၢ်ဂ့ၤတၢ်ခဲလၢာ်ခဲဆ့ တၢ်ဟဲကဲထီၣ်သးလၢကရၢမိၢ်ပှၢ်လီၤ. မ့တမ့ၢ်ကရၢမိၢ်ပှၢ်တၢ်ဖံးတၢ်မၤတၢ်ဝဲဒၣ်နီတမံၤမး ဟ့ၣ်တၢ်ခွဲးတၢ်ယာ်ဘၣ်န့ၣ် မတဂၤမးမၤတသ့ဘၣ်. အအံၤ PC ဃ့ထၢတၢ်ခိတၢ်သွဲ, ကရၢမိၢ်ပှၢ်ဟ့ၣ်ဝဲအပျဲတဂ့ၤ, အထၢဝဲကန့ၢ်ဧါ. အဃိန့ၣ် ပကဘၣ်က့ၤကွၢ်ကဒါ လီၤကီ KNU မ့ၢ်အါထီၣ်ကိာ်ပူၤလၢ ပလိၣ်ဘၣ်ပပှၤကလုာ်တၢ်ဃူတၢ်ဖိး လဲၤတဲကွဲးထူဝ့, လဲၤတဲဖုဘီ လဲၤတဲဖုကၠီနံၤ, announce တဲလီၤခီလၢလဲခိၣ်န့ၣ်, လိၣ်ဘၣ်က့ၤပှၤကညီကိးဂၤဒဲး ဟဲက့ၤမၤသကိးတၢ်, မၤသကိးဒၣ်ကဲန့ၣ် DKBA ဘၣ်ဆၣ်ထီ DKBA ဘဲတစ့းထီယၤ ဘၣ်ဆၣ်သနာ်က့ အိၣ်လၢတၢ်ကရၢကရိတခါအဖီလာ်, ဒ်သိးဒီးကအိၣ်လၢသုတၢ်ကရၢကရိတခါအဖီလာ်န့ၣ် သုဘၣ်မၤတၢ်မ့ၢ်တၢ်တီသု, ကဲသိးသုပာ်သးလၢသုကမၤလၢသုပှၤကလုာ်အဂီၢ်န့ၣ် မၤလိၤလိၤဘျၢဘျၢသုပှၤဟဲက့ၤဝဲ, သုမ့ၢ်တမၤလိၤလိၤဘျၢဘျၢ ပှၤဟဲက့ၤကသ့ဧါ, သုကတဲလၢပှၤတဒူၣ်န့ၣ်တဟဲက့ၤဘၣ်, လၢသုတၢ်မၤဟီတဘၣ်ဘၣ် မတၤခါက့ၤလဲၣ်, အိၣ်ဒံး ပှၤကညီတၢ်ကမၣ်ခဲလၢာ်ခဲဆ့န့ၣ်မး ဟဲခီဖျိလၢ KNU လီၤ. KNU န့ၣ်အဂ့ၤ, ပှၤကညီလၢမၤဟးဂီၤ KNU အမံၤန့ၣ် အိၣ်ဒၣ်တၢ်နါထံအၢ, နွါအိၣ်ဆူၣ်တဒူၣ်န့ၣ်, ကျီၢ်ဖးတဒူၣ်န့ၣ်, မၤအသးလၢအိၣ်ဆူၣ်သၢဂၤလွံၢ်ဂၤယဲၢ်ဂၤဖိန့ၣ် ဟံးစိဟံးကမီၤလဲလိာ်ဖဲလၢတၢ်ကရၢကရိအပူၤန့ၣ်, ဝံၤန့ၣ်မၤဟးဂီၤတၢ်ကရၢကရိအမံၤန့ၣ် အဃိန့ၣ် သုမ့ၢ်က့ၤကွၢ်ကဒါက့ၤကယီကယီန့ၣ်, ပလိၣ်ဘၣ်မတၤဒ်လဲၣ်. ပပှၤကလုာ်တၢ်ဃူတၢ်ဖိးလီၤ. ခဲခဲအံၤန့ၣ် ကတဲ KTLA တဟဲက့ၤဘၣ် ခီဖျိလၢအဘၣ်သးဟံးစိဟံးကမီၤ no. ဘၣ်ဆၣ်သနာ်က့န့ၣ် KNU ခိၣ်နၢ်ခဲခဲ တၢ်မိၣ်န့ၢ်သးလီမ့ၢ်မတၤဒ်လဲၣ်လၢအပှၤကလုာ်အဖီခိၣ်န့ၣ်, အမိၣ်န့ၢ်သးလီဝဲဒၣ်အကစၢ်ထံကစၢ်ကီၢ်မ့ၢ် အမိၣ်န့ၢ်သးလီလၢကမၤသကိးလၢပယီၤလဲၣ်. အိၣ်ဒံး တမ့ၢ်ဧါ. နမၢစၢ်ယကသူၣ်ထီၣ်ကီၢ်သူလ့ၤ, ပကဒုးသကိးတၢ်, ကမျၢၢ်ကဆီၣ်ထွဲသကိး, ပကမၤလၢကမျၢၢ်တၢ်ဘၣ်သးလီၤန့ၣ်, ဟ့, နတဘၣ်လိၣ်တဲခံဘျီဘၣ်, တဘျီန့ၣ်ဝံၤလီၤ. ဝဲအဝဲသ့ၣ်တဲတဘူၣ်ဘၣ်, အဘၣ်လဲၣ်. အဝဲသ့ၣ်တဘၣ်သးလဲၤဒီးကီၢ်ခိၣ်စီၤဘၣ်အူကၠံအတၢ်တဲပာ်, အတဘၣ်သးလဲၤဒီးကမျၢၢ်တၢ်လိၣ်ဘၣ်. မၤဒၢးဒၣ်အနံၣ် 10 20 တန့ၢ်ဘၣ် ယတဲနၤ, တၢ်ဃူတၢ်ဖိးတအိၣ်ဘၣ်. အအံၤအဒၢးဒၣ်ဝံၤန့ၣ် အကဘၣ်က့ၤဒၢးဒံးလၢ NUG ဒံး, BGF လၢ NUG န့ၣ် တၢ်ဘၣ်ဂၢၢ်ကအိၣ်ဒံး. အအံၤအဝဲဒၣ် KIA လၢ TNLA အ့ၣ်လိာ်ပၠးသးဒံး. ပှၤဖီၣ်စုကဝဲၤကဒဲကဒဲန့ၣ် တၢ်တဲအါလိာ်သးဒံး, မ့ၢ်အီၤလဲၤမးတလီၤဘှီဒံးဘၣ်န့ၣ်, အါန့ၣ်ဖဲန့ၣ်အဖီခိၣ်န့ၣ် KNU ခိၣ်နၢ်န့ၣ် အမၤတၢ်လၢအကစၢ်ကးအံၤလီၤ. အတလီကီဝဲဒၣ်အထံဖိကီၢ်ဖိ အတၢ်ဟ့ၣ်ကူၣ်ဟ့ၣ်ဖးနီတမံၤမံၤဘၣ်. တနီၤနီၤန့ၣ် ဟးကိးပသူ, သူၣ်ထီၣ်ကီၢ်သူလ့ၤ, သူၣ်ထီၣ်ကီၢ်သူလ့ၤ, အသးပူၤအိၣ်ဧါ. ကဲသိးကမျၢၢ်ထံဖိကီၢ်ဖိကနၢ်ဟူ ကနၣ်ကမုာ်အဂီၢ်န့ၣ် ဟးကိးဝဲဟီလီၤ. နသုကွၢ်လၢပှၤကညီလၢဟးတမၤထီၣ်လၢစုနၢသၢဘိတဒူၣ်န့ၣ်, သူၣ်ထီၣ်ကီၢ်သူလ့ၤအမံၤလဲၣ်လဲၣ်လီၤ. လၢအကစၢ်နီၢ်ကီၢ်န့ၣ် နလဲၤကွၢ်ဘၣ်လၢအဝဲသ့ၣ် documentary န့ၣ်, လၢကသူၣ်ထီၣ်ကီၢ်သူလ့ၤတအိၣ်နီတခါခါဘၣ်. အဃိန့ၣ် ပပှၤကညီဖိ အခါဘၣ်လၢလၢပကဘၣ်ဆၢထၢၣ်လံ. အခါဘၣ်လၢလၢပကဘၣ်ဆီၣ်ဖျိးဝဲဒၣ် နွါအိၣ်ဆူၣ်တဆူၣ်န့ၣ်လံ. အအံၤဒၣ်ဘီနာ်က့ အစိအကမီၤအိၣ်, တမ့ၢ်ခိၣ်နၢ်တဂၤလၢ ပှၤတလီၤပာ်ကဲဘၣ်တမ့ၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အတသ့ၣ်ညါဝဲဒၣ်ကညီတၢ်စံၣ်စိၤတဲစိၤဘၣ်ဒီး ပှၤမ့ၢ်တဲမနုၤအီၤအဂ့ၤယဲအံၤ အဘၣ်ယဲအံၤ သုးခိၣ်မတၤလဲၣ်, အီၤအၢအၢဘျီ ကလဲၤပိာ်အခံ အတဘၣ်နီတမံၤမံၤဘၣ်. တၢ်သ့ၣ်တဖၣ်န့ၣ် တလၢဒံးဘၣ်, နီၣ်စိၤန့ၣ်ဒံး. ဘၣ်ဆၣ်သနာ်က့ သုးခိၣ်ဒၣ်ဘီန့ၣ် သုးခိၣ်အဲၣ်စ့ဝါမ့ၢ်ဂ့ၤ, အမ့ၢ်ဘၣ်သးလီကီကီၢ်သူလ့ၤ မၤတၢ်လၢအပှၤကလုာ်အဂီၢ်လီၤတံၢ်လီၤဆဲးန့ၣ်, အပာ်ဖှိၣ်ထီၣ်သးလၢဖုဘီမ့ၢ်ဂ့ၤ, ဖုဘီနာ်က့န့ၣ် တဲကီၢ်သူလ့ၤကီၢ်သူလ့ၤလီၤ. အသးပူၤန့ၣ် လဲၤဆါကျးဒၣ်လီၤ အလီၤထၢမံၤထၢမးလၢာ်လံ. အစၢ်စ့ၢ်ကွဲးထူဝ့တဘူၣ်ဘၣ်လၢတၢ်ဂ့ၢ်မနုၤလဲၣ်. အစၢ်စ့ၢ် Johnny တဘူၣ်ဘၣ်လၢတၢ်ဂ့ၢ်မနုၤလဲၣ်. အစၢ်စ့ၢ်ဝဲဒၣ် ခိၣ်နၢ်လၢမၤတၢ်တမ့ၢ်တတီဘၣ်န့ၣ်လၢတၢ်ဂ့ၢ်မနုၤလဲၣ်. နမ့ၢ်သံကွၢ်အီၤစံးဆၢနၤကဘၣ်, အန့ၣ်အကတဲလၢအမၤလၢအပှၤကလုာ်အဂီၢ်, နကနၣ် အလီၤဆီ ယတဲသုနၢ်ဟူအကမျၢၢ် ယလီၤဆီ. အဃိန့ၣ် ဆိကမိၣ်ပဲာ်ထံနီၤဖးကယီကယီ သုမ့ၢ်တချုးမံဒံးဘၣ်န့ၣ်, မ့ၢ်ထံကီၢ်တဘ့ၣ်ကန့ၢ်ဒံးဧါန့ၣ် တနီၤနီၤန့ၣ် အဝဲစကဲမူ နထံနကီၢ်ကန့ၢ်ဒံးဧါ. ဘၣ်တဲအီၤန့ၣ်, နပှၤကလုာ်မ့ၢ်ဃူဒုန့ၣ်, နပှၤကလုာ်မ့ၢ်တဃူဘၣ်ဒု အမါခးနၤတဘူၣ်ဘၣ်. တၢ်စံးဆၢအိၣ်ကဲန့ၣ်လီၤဒီး, တၢ်စံးဆၢလၢအဂၤမး နဟ့ၣ်လီၤတဘၣ်, တမ့ၢ်ဧါ. အဃိန့ၣ် ပှၤကညီလၢ နသုကဘၣ် pressure ဝဲဒၣ်သုခိၣ်သုနၢ်လၢ က့ၤမၤသကိးတၢ်တပူၤဃီ, ကမျၢၢ်အီၤဒီး ကဘၣ်က့ၤအိၣ်တပူၤဃီ, ကီၢ်တဘ့ၣ်နလဲၤသူၣ်ထီၣ် အဝဲဒၣ် state ဃု, အဝဲဒၣ်ယလဲၣ်, ကီၢ်တဘ့ၣ် နလဲၤ, နက့ၤခွဲလီၤဃုဘ့ၣ်လီၤဒုး အတကဲထီၣ်လၢၤဘၣ်. အဃိန့ၣ်တနံၤညါအံၤန့ၣ် စကဲမူဟဲပဲာ်ထံနီၤဖးတၢ်ဘၣ်ဃးဒီးလၢ KNU ခိၣ်နၢ် လၢအဝဲသ့ၣ်န့ၣ်ထီဘိန့ၣ် အပှၤကလုာ်မ့ၢ်ဘၣ်ကီဘၣ်ခဲအီၤဒီး အဝဲသ့ၣ်န့ၢ်စ့လီၤ. အပှၤကလုာ်စံးအီၤဒီးန့ၢ်စ့လီၤ, အပှၤကလုာ်သံအီၤန့ၢ်စ့လီၤ, အပှၤကလုာ်မၤမတၤဒ်လဲၣ်န့ၢ်စ့လီၤ. အဃိသတးန့ၣ် ပအဲၣ်ဒိးလၢပခိၣ်ပနၢ်န့ၣ် မၤက့ၤတၢ်မ့ၢ်တၢ်တီလၢပပှၤကလုာ်ဖီခိၣ်, တၢ်အိၣ်မူဒ်သိးဒီးပပှၤကလုာ်လဲၤခီဖျိထဲန့ၣ် တကြၢးလၢဘၣ်လဲၤခီဖျိလၢ 2025 ဘၣ်. နီၢ်နီၢ် 2025 ပကဘၣ်အိၣ်ဒီးပထံပကီၢ်, ပကဘၣ်အိၣ်ဒီးပဒိၣ်, ပကဘၣ်အိၣ်ဒီးပခီလံာ်ကၠိ, ပကဘၣ်အိၣ်လၢအတၢ်ခဲလၢာ်ခဲဆ့လံ. ပတအိၣ်ဘၣ်န့ၣ် ခီဖျိလၢမနုၤလဲၣ်. ပအါကွီဒၣ်ခိၣ်နၢ်လၢ အတတီတလိၤဘၣ်သ့ၣ်တဖၣ်အါတလၢအဃိန့ၣ်, အဃိန့ၣ် စကဲမူဘၣ်သးတဲဒၣ်လၢတနံၤညါအံၤန့ၣ် ပလိၣ်ဘၣ်က့ၤခိၣ်နၢ်လၢအတီအလိၤလၢပပှၤကညီဖိအဖီခိၣ် 100%, ဒီးပအဲၣ်ဒိးလၢ KNU ခိၣ်နၢ်န့ၣ် ဖီၣ်က့ၤလိာ်သးကံလၢ ပှၤဖီၣ်စုကဝဲၤကိးဖုဒဲးဒီး မၤလိာ်ထီၣ်က့ၤသုတၢ်ဖံးတၢ်မၤ, သုမ့ၢ်တဘၣ်သးမၤဘၣ်သး ကညီတၢ်ပၢၢ်ဆၢဘၣ်န့ၣ် ဟးထီၣ်က့ၤ, မ့ၢ်ဘၣ်သးမၤပယီၤတၢ်ပၢၢ်ဆၢတဲာ်တဲာ်အီၤဒ်န့ၣ် က့ၤလီၤလၢ နဲဘံဒီးန့ၣ်ဒီး မၤပယီၤတၢ်ပၢၢ်ဆၢန့ၣ်, မၤဆါအီၣ်နပှၤကလုာ်လဲၣ်တဂ့ၤ. နပှၤကလုာ်န့ၣ် တမ့ၢ်ဝဲဒၣ် ကလုာ်လၢနသုကဘၣ်ဆါအီၣ်ဒ်သိးဒီး တူၢ်ကတာ်ဖိတၢ်ဖိတၢ်လံၤလၢ အဝဲဒၣ် ဟီၣ်ခိၣ်လီၢ်သ့ၣ် သ့ၣ်သ့ၣ်ဝၣ်သ့ၣ်လၢသုကျီလၢကီၢ်ပယီၤအဝဲဒၣ် ကီၢ်ကညီကီၢ်အပူၤဘၣ်. ပတၢၢ်က့ၤသုတၢ်ဖံးတၢ်မၤကဲကဲအံၤ အါလံ, အနံၣ်အီၤဒီးယံာ်လံ. အဃိန့ၣ် စကဲမူဟ့ၣ်ဝဲဒၣ် message သ့ၣ်တဖၣ်အံၤန့ၣ် လိၤလိၤလီၤ. ယတဲသု, သုတဘၣ်ဆိကမိၣ်လၢ ယတၢ်ကစီၣ်န့ၣ် ခိၣ်နၢ်လၢအဒိၣ်အထီတကွၢ်ဘၣ်န့ၣ် သုတဘၣ်လၢဆိကမိၣ်တဂ့ၤ. နၢ်ဟူဧါ. လၢန့ၣ် ကၠီၤဒဲဖိကွၢ်ယၤန့ၣ် ကၠီၤဒဲဖိပှံၢ်အီၣ်ယၤ အကသံၣ်လီၤနါဒ့ခံကဖိ မတၤဒုကဖိခံပူၤကဖိ ဟၢဖၢတူၢ်ထီၣ်လၢလံ. ကၠီၤအဲၣ်ဝါတဂၤန့ၣ် ကၠီၤအ့ဝါတဂၤန့ၣ်နာ်က့ ကွၢ်ယၤန့ၣ် အဝဲဒၣ်အဘိၣ်ကထူ အဘၣ်သးထူတံၢ်လီၤတဲာ်ယၤလၢ phone ပူၤလဲလိာ် ထူယၤတတုၤဘၣ်အီၤ. အဃိန့ၣ် ဝံၤန့ၣ်ပှၤကညီအိၣ်လၢဖုဘီခီၣ်ထံးသူတနာ်က့ ကွၢ်ယတၢ်ကစီၣ်ကိးနံၤဒဲးလီၤ. အဘၣ်လဲၣ်, ပတဲတၢ်န့ၣ်ဘၣ်လၢအဝဲသ့ၣ်တၢ်တူၢ်ဘၣ်ခီၣ်ဘၣ်အံၤ, ကွဲၤထူဝ့မးကွၢ်ယတၢ်ကစီၣ်ဒ်န့ၣ် သုတဘၣ်လိၣ်တဲလၢၤဘၣ်မ့ၢ်ဘၣ်ဃးဃၢၤန့ၣ်, Johnny မးရှင်းနီၤ, Johnny မး ကီၢ်ပယၤဖုဖုလံၤမုၢ်စကဲမူဒံး, နၢ်ဟူဧါ, number one in the ကီၢ်သူလ့ၤလီၤ. Jealousy people ဒ်ပမၤစၢၤတဘၣ်ဘၣ်. သုမ့ၢ် jealousy ယၤ ယမၤစၢၤတဘၣ်ဘၣ်. ဘၣ်မတၤဒုးဃိသးလဲၣ်, တၢ်လၢပှၤကညီန့ၣ် ဟဲလၢကစၢ်ဒၣ်ဝဲတၢ်လၢ်လီၤ. ဝဲပလီၢ်ကီၢ်ပပှၤကလုာ်ပူၤဖျဲးလီၤ. လၢပပှၤကလုာ်ကပူၤဖျဲးအဂီၢ်န့ၣ် ပဘၣ်မၤလီၤဆါမဲာ်ပသး, ပကမၤလီၤဆါမဲာ်ပသးလီၤ. ပဘၣ်သံလၢပပှၤကလုာ်အဂီၢ်မးန့ၣ် ပကသံဒံး, တဘၣ်မ့ၢ်လၢပတဲလၢပထးခိၣ်ဘၣ်. နၢ်ဟူဧါ. တၢ်တဲလၢထးခိၣ် ပတအိၣ်မူဒ်န့ၣ်ဘၣ်. ပတဲလၢပမၤန့ၣ် ထဲထဲသိးလီၤ. တလိၣ်ဃ့ဘူၣ်ယၤလၢကီၢ်သူလ့ၤဘၣ်. သုကီၢ်သူလ့ၤန့ၣ် မၤဘၣ်ထီၣ်က့ၤမ့ၢ်ဝံၤမး. ပှၤအိၣ်လၢထံချၢကီၢ်ချၢမး ပှၤသ့ၣ်ညါကီၢ်သူလ့ၤအါနမးဒ်လၢ ပှၤအိၣ်လၢအဝဲဒၣ်ထံလီၢ်ကီၢ်ပူၤလၢပှၤ brainwash ဝဲတဒူၣ်န့ၣ်ဒံး. သုမ့ၢ်ဘၣ်က့ၤကွၢ်က့ၤသုထံဖိကီၢ်ဖိဘၣ်ကီဘၣ်ခဲမုၢ်မဆါတနံၤညါအံၤန့ၣ်, သုခိၣ်သုနၢ်မၤတၢ်ပၢၢ်ဆၢတထဲအံၤ, သုခိၣ်သုနၢ်အီၤဒုးကဲဒိၣ်ထီၣ်ကဲထီထီၣ်, နသုကမျၢၢ်အီၤဒုးဖှီၣ်လီၤ. အလီၢ်တအိၣ်ဘၣ်. ခိၣ်နၢ်မ့ၢ်တမၤအီၣ်ဆၣ်ဘၣ်န့ၣ်, ခိၣ်နၢ်မ့ၢ်ကဲဒိၣ်ထီၣ်ထဲထဲအံၤန့ၣ် ကမျၢၢ်န့ၣ်ကဘၣ်ဖှီၣ်ထဲထဲအံၤ အတအိၣ်ဘၣ်အံၤတဲနၤ. အဃိန့ၣ် တၢ်မ့ၢ်တၢ်တီန့ၣ် ဟဲဖျါလၢဟီၣ်ခိၣ်မဲာ်ဖံးခိလီၤ. ပတဟးတဲကြီတၢ်ဘၣ်. တကဲယၤဘၣ်တဂၤန့ၣ် သံကွံာ်. အဃိန့ၣ်ဒီး ယဲယဘၣ်ဟဲမၤလီၤဆါမဲာ်ယသးလီၤ. ဟဲတဲတၢ်မ့ၢ်တၢ်တီလီၤ. မၤတဘၣ်ဘၣ်. တၢ်မ့ၢ်သးဒုး အဲၣ်ဒိးတဲသုတခါလၢ challenge ယၤအိၣ်ဒီဒူၣ်မ့ၢ်နီၤ. ဘၣ်သး challenge ယၤအိၣ်ဒီဒူၣ် ဘၣ်ဆၣ်သနာ်က့န့ၣ် challenge ယၤန့ၣ် ကွၢ်ယၤတမုာ်ဘၣ်တုၤလၢမ့ၢ်ဃ့ဘူၣ်ယၤန့ၣ်မး, သုဟဲဒိးကဘီယူၤလၢယအိၣ်မ့ၢ်တုၤန့ၣ် ယတူၢ်လိာ်သု challenge ကိးဂၤဒဲးလီၤ. မ့မ့ၢ်လၢမၤလံၤ မၤလၢာ်ဂီၤကလံၤလၢလဲၤခိၣ်တီတီလီၤ အဘျုးအဖှိၣ်တအိၣ်က့ၤဘၣ်, ဒီးတၢ်စံးတၢ်ကတိၤလၢတဂိာ်တသီၣ်က့ၤဘၣ်ကဲန့ၣ်ခီဒုဒီး, ဘၣ်သ့ၣ်သ့ၣ်န့ၣ် ပတအဲၣ်ဒိးမၤလၢာ်ဂ့ၤလၢာ်ဂီၤပတၢ်ဆၢကတီၢ်ဘၣ်မ့ၢ်နီၤ, ဝဲန့ၣ်တမ့ၢ်ပျံၤသုဘၣ်. သုမ့ၢ်ပိာ်သးလၢသုတပျံၤတၢ်ဘၣ်က့ၤ သုဘူၣ်တၢ်က့ၤ သုဃ့ဘူၣ်တၢ် သုဃ့ထိတၢ်န့ၣ် ဟဲလၢဟံၣ်ခီၣ်ထံး, ဒၢထီၣ်ကဘီယူၤန့ၣ် ဟဲလၢဟံၣ်ခီၣ်ထံး, ဝဲန့ၣ်န့ၣ် ပှဲၤကံပှဲၤကီလီၤ. တကးဒံးဘၣ်န့ၣ် ကကိးပၠးန့ၢ်သုလၢ lawyer, ကကိးပၠးန့ၢ်သုလၢအဝဲဒၣ် တရားလူကြီး ခဲလၢာ်ခဲဆ့လီၤ. လၢကစဲထိပာ်မံၤဒံး, ထိစကဲမူမ့ၢ်သံန့ၣ် တလိၣ်အိၣ်လၢလီၤလၢထီၣ်ပူၤဘၣ်. ယတနၢၤဘၣ်အဃိန့ၣ် ယသံလီၤ. မ့ၢ်ဧါ, ယညၣ်အဃိန့ၣ် ယရှုံးလီၤ. အဃိန့ၣ် ကဟဲလၢ ဘၣ်သးမၤသံယၤအိၣ်တဒူၣ်ဒံး, တလိၣ်တဲယၤလၢလဲၤခိၣ်ဘၣ်, တလိၣ်ဃ့ဘူၣ်ယၤလၢလဲၤခိၣ်ဘၣ်. ဟဲလၢဟံၣ်ခီၣ်ထံး, ကစဲထိန့ၢ်သုမံၤသုသၣ်ကၠၢ်ကၠၢ်နးနးလီၤ. မ့ၢ်သံကသံကလီလီၤ ယတဲနၤ, တဟံးလုၢ်ပှ့ၤနီတဘၣ်ဘၣ်ဘၣ်. တၢ်မတၤတဘျီတခီၣ်န့ၣ် ပတဲဆၢသုဘၣ်န့ၣ် သုဆိကမိၣ်လၢပပျံၤသု, no. တၢ်စံးတၢ်ကတိၤလၢအဂၤအိၣ်ဒီဒူၣ်လၢအရ့ဒိၣ်န့ၣ်မးန့ၣ် သုအဃိသတးန့ၣ် ပတတဲဆၢသုဘၣ်ခီ. မ့ၢ်ဘူၣ်ယၤန့ၣ် တလိၣ်ဃ့ဘူၣ်ယၤလၢလဲၤခိၣ်ဘၣ်, ဟဲလၢဟံၣ်ခီၣ်ထံး. အဃိန့ၣ် ဟဲပိာ်မုၣ်န့ၣ် ဟဲပိာ်ခွါန့ၣ်, ထိလၢပှဲၤထိပူၤဧါ ပကစံးစံးဘၣ်နၤ ယပအိၣ်ဘူးလၢဒီထီလီၤ. လဲၤထိဖဲ WWE အဝဲဒၣ် အယိာ်န့ၣ် မ့မ့ၢ်လၢလဲၤခိၣ်ကိးပသူကိးပတီၤလိာ်သးလၢ ဆိၣ်လိာ်သးထုလိာ်သး, ယမ့ၢ်ဆိကမိၣ်ကဒါတဒ်န့ၣ်, ယတၢ်ဆိၣ်တၢ်ထုလၢယတဲကမၣ်ဘၣ်ဒူၣ်န့ၣ် အလီၤရၢၢ်ယကစၢ်ဖးဒိၣ်ညါ. ဘၣ်ဆၣ်နာ်က့တဘျီတခီၣ်ဘၣ် ဆိကမိၣ်လၢနဆိၣ်လၢနသ့ဘၣ်ဒီး နဘၣ်ဆိၣ်ပၠးတထံၣ်တထံၣ်ယန့ၣ်သ့ဧါ. သုမ့ၢ် jealous ယၤန့ၣ် ယမၤတဘၣ်ဘၣ်. ယတဲဒၣ်သ့ယဲအံၤ ပှၤဟဲကွၢ်ယၤဒီး ယတဲညီဟဲကွၢ်ယၤတဂ့ၤနာ်က့ ယတဲတသ့ဘၣ်. ဝဲဒၣ်ပလီၢ်ကီၢ်က့ၤကီၢ်သူလ့ၤ ပကသူၣ်ထီၣ်က့ၤကီၢ်သူလ့ၤ ပလီၢ်ကီၢ်ပပှၤကလုာ်န့ၣ် ဒ်သိးဒီးတစံၣ်လၢလၢ ကျိချံပှၤသၣ်အကျါလၢၤဘၣ်န့ၣ် ပကဘၣ်မၤလၢကျဲမနုၤလဲၣ်န့ၣ် ဝဲဒၣ်ပမၤသ့လၢပတဲန့ၢ်အဝဲသ့ၣ်တၢ်, ပမၤသ့လၢပမၤစၢၤအဝဲသ့ၣ်လၢ တၢ်အီၣ်တၢ်အီတဘျီတခီၣ်လၢပမၤန့ၢ်မၤန့ၢ် ပှဲၤန့ၣ်လီၤ. ဃၣ်ဃၢၤပမၤတသ့နီတခါခါဘၣ်. တၢ်လၢတၢ်ဃ့ထံဃ့ကီၢ်န့ၣ် တမ့ၢ်တၢ်ညီဘၣ်. နခိၣ်နနၢ်မ့ၢ်အိၣ်မူယဲသိးဒီးကွဲၤထူဝ့န့ၣ်, အဃိန့ၣ် ဘၣ်က့ၤကတၢၢ်လၢကွဲၤထူဝ့လီၤ တဲသု. အဃိန့ၣ် ဒိကနၣ်မ့ၢ်ထံကမျၢၢ်သ့ၣ်နီၤ, တၢ်စံးတၢ်ကတိၤလၢတနံၤညါန့ၣ် အလုၢ်အပှ့ၤအိၣ်ထဲလဲၣ်န့ၣ် က့ၤကနၣ်ကဒါ. အဃိန့ၣ် လၢတနၤညါန့ၣ် စကဲမူကတဲသုလၢ good night. I see you tomorrow. I try to talk to you guys every single day, but I try to make my time နီၤ. တၢ်ယၤန့ၣ် ယတမ့ၢ်ဘၣ်သးတဲတၢ်ကစီၣ်န့ၣ် တလိၣ်လၢတၢ်ကစီၣ်ဟဲထီၣ်ဘၣ်. ကနၣ်လီၤတၢ်ကစီၣ်တဖျၢၣ်လၢခံဖျၢၣ်န့ၣ် ပဲာ်ထံနီၤဖးမန့ၣ်လီၤ. ကနဲလၢလၢနကရဲ, ကနဲလၢလၢနကရဲန့ၣ်, ကနဲလၢနကရဲန့ၣ်ယၤ, အဝဲဒၣ်နကနၣ်တၢ်ကစီၣ်န့ၣ် ဝဲဒၣ်လံလဲၤမၤအါထီၣ်လၢကရ့ၣ်နံၤတခါဒီး, ဒွးဘၣ်. အဃိန့ၣ် နၤလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ် ယွၤကဆိၣ်ဂ့ၤယပှၤကလုာ်ယပှၤကညီ သးပ့ၤနီၣ်သုပှၤကလုာ်လၢထံလီၢ်ကီၢ်ပူၤတဂ့ၤ. ခဲခဲန့ၣ် ယတူၢ်လိာ်ဝဲဒၣ်တၢ်ဆီၣ်ထွဲမၤစၢၤလၢဘၣ်ကီဘၣ်ခဲ, သုမ့ၢ်ဘၣ်သးမၤစၢၤဘၣ်သးဘၣ်ကီဘၣ်ခဲန့ၣ်, အဝဲဒၣ် ဟဲစဲးသွဲးယၤသ့, ယ Zelle အိၣ်, သုဆှၢလၢ Zelle န့ၣ်, Cash App န့ၣ်, Facebook န့ၣ်နီၤ, သုဆှၢန့ၢ်အစ့န့ၣ်လီၤ. မ့တမ့ၢ်အီၤန့ၣ် သုဆှၢ direct လၢယိၤကီၢ်နာ်က့သ့စ့ၢ်ကီးလီၤ, သုဟဲစဲးသွဲးယၤမ့ၢ်နီၤ. ပကဘၣ်မၤစၢၤဝဲဒၣ်ပပှၤကလုာ် လၢအဘၣ်ကီဘၣ်ခဲ, ပပှၤကလုာ်န့ၣ် ဘၣ်ကီဘၣ်ခဲန့ၣ်, သုးက့နွံဘ့ၣ်န့ၣ် ဘၣ်ကီဘၣ်ခဲနွံဘ့ၣ်လၢာ်လီၤ. ဖိသၣ်တနီၤနီၤလၢဘၣ်အိၣ်လၢကၠိပူၤန့ၣ် ဘၣ်စံၣ်, ဖိသၣ်တနီၤနီၤလၢဘၣ်အိၣ်လၢတၢ်မုာ်တၢ်ခုၣ်အလီၢ်န့ၣ် အဘၣ်စံၣ်. အဃိသတးန့ၣ် ပလီၢ်ကီက့ၤဖိသၣ် future လၢကသူၣ်ထီၣ်က့ၤဝဲဒၣ် ဒ်သိးဒီးဖိသၣ် life န့ၣ်, ဖိသၣ်တၢ်အိၣ် ကဲသိးဖိသၣ် life န့ၣ် အကဘၣ်သးဖှံလၢကဲသိးဒီးလၢဖိသၣ်တဂၤမ့ၢ်နီၤ. ပဝဲဒၣ်ပှၤကညီဖိန့ၣ် ဖိသၣ်တၢ်အိၣ်မူတအိၣ်မူဘၣ်ဒ်သိးဖိသၣ်ဘၣ်. ဘၣ်စံၣ်ဒီးယုၢ်, ဘၣ်စံၣ်ဒီးယုၢ်, ဘၣ်ကီဘၣ်ခဲဘၣ်စံၣ်, ဘၣ်ကီဘၣ်ခဲဘၣ်စံၣ်. အဃိန့ၣ် ပတလီၢ်ကီထံတၢ်ဒူၣ်န့ၣ်လၢ အဝဲဒၣ် next generation ဘၣ်. အဃိသတးန့ၣ် ပဟဲတဲလၢမုၢ်မဆါတနံၤအံၤလီၤနီၤ. ဒီးတကးဒံးဘၣ်န့ၣ် ပှၤတၢ်ဆီၣ်ထွဲမၤစၢၤလၢဘၣ်ဃးဒီးလၢမ့ၢ်ဘၣ်သးဆှၢဘၣ်သးဖိဒံဖိသၣ်လၢ college ကၠိမ့ၢ်ဂ့ၤ, လၢအဝဲဒၣ် ဘၣ်သးကဲဘၣ်သး sponsor လၢအဝဲဒၣ်ပှၤထီၣ် college မ့ၢ်ဂ့ၤ ပှၤထီၣ်မတၤဒုမ့ၢ်ဂ့ၤန့ၣ် သုအဝဲဒၣ်သုဟဲစဲးသွဲးန့ၣ် ယပှၤကၠိဖိအိၣ်မ့ၢ်နီၤ. အဃိန့ၣ် ယစံးဘျုးဘၣ်ယပှၤကလုာ်ပှၤကညီလၢမၤသကိးတၢ်လၢယၤ support ယၤ, ဒီးတကးဒံးဘၣ်တနီၤနီၤလၢဟဲဆှၢန့ၢ်ယၤတၢ်ဆီၣ်ထွဲမၤစၢၤ monthly လၢမ့ၢ်ဝဲဒၣ် လါစ့ဒဲမ့ၢ်နီၤ, လၢဟဲဆှၢဒၣ်တၢ်ဆီၣ်ထွဲမၤစၢၤကိးလါဒဲးသ့ၣ်တဖၣ် နာ်က့ယစံးဘျုးဘၣ်သုဒိၣ်မးလီၤ. ဒီးလၢသုဟဲဆှၢတၢ်ဆီၣ်ထွဲမၤစၢၤတဘျီခီန့ၣ် သုဆှၢလၢအခံမၢသၢမၢနာ်က့အိၣ်စ့ၢ်ကီးလီၤ. အဃိသတးန့ၣ် ခီဖျိသု trust ယၤန့ၣ် အဝဲဒၣ်ယသးခုဒိၣ်မးလီၤနီၤ. အဃိန့ၣ်ဒီး ပှၤတဲအၢတဲသီ ပှၤတဲဟးဂီၤယၤလဲလိာ်နာ်က့န့ၣ် နသု trust ယၤလၢယကဲဝဲဒၣ်ပှၤကညီဒ်လဲၣ်ဒီး အဝဲဒၣ် သုဟဲဆှၢတၢ်ဆီၣ်ထွဲမၤစၢၤနာ်က့ သုတပျံၤလၢကလီၤမၢ်ဘၣ်. အဃိန့ၣ် သးခုဒိၣ်မး. ဒီးဖဲလၢလါ February တလါတီတီနီၤ, တလါညါအံၤ စးထီၣ်လၢ February 1 သီတုၤလၢ 26 သီန့ၣ် ယဃုဝဲဒၣ်တၢ်ဆီၣ်ထွဲမၤစၢၤလၢဘၣ်ကီဘၣ်ခဲကၠိ, ဒီးအဝဲဒၣ်ဘၣ်ဆူးဘၣ်ဆါ ဒီးအဝဲဒၣ် border အဂီၢ်န့ၣ် ပာ်ဖှိၣ်ဒၣ်စ့ခဲလၢာ်န့ၣ် လီၤလၢစ့ယိၤန့ၣ် 5000 ဘျဲၣ်မ့ၢ်နီၤ. တၢ်သးဆှၢလီၤဝံၤလၢာ်လံ, ယအိၣ်လၢယ receipt လၢ Facebook ပူၤ ယပာ်လီၤဝဲဒၣ်ဝံၤခဲလၢာ်လံ. ဒီးပှၤကညီလၢဟဲဆှၢတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အါတက့ၢ်လၢယမ့ၢ်ဆှၢန့ၢ်ဝဲသ့ၣ်စ့န့ၣ် ယဒိးနဲၣ်ဝဲသ့ၣ်, ဒီးအဝဲဒၣ်လဲၤဖဲလဲၣ်က့ၤဖဲလဲၣ်န့ၣ် အဝဲသ့ၣ်သ့ၣ်ညါထွဲဝဲခဲလၢာ်လီၤ. အဃိသတးန့ၣ် ဖဲလၢ February တီတီလီၤန့ၣ် ဃုတၢ်ဆီၣ်ထွဲမၤစၢၤလၢခဲလၢာ်ခဲဆ့အဂီၢ်န့ၣ် လီၤလၢစ့ယိၤန့ၣ် 5000 ဘျဲၣ်မ့ၢ်နီၤ. အဃိန့ၣ် ယမၤတဂၤတန့ၢ်ဘၣ်, သုဟဲမၤစၢၤယၤအဃိသတးန့ၣ်ဒီးယမၤန့ၢ်လီၤ. စံးဘျုးဘၣ်သုကိးဂၤဒဲးလီၤ. နၤလၢအဂ့ၤ, ယွၤကဆိၣ်ဂ့ၤနသု.